တၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူ ဒီးယွၤ, တၢ်အရ့ဒိၣ်န့ၢ်စၢ်ယွၤတအိၣ်. ပှၤတနီၤလၢတၢ်လုၢ်အီၣ်သးသမူဂီၢ်, ဂုာ်ကျဲးစၢးကပၢၤယွၤခိၣ်တုၤခီ, ဟၢအုၣ်ကီၢ်စှၤတဲထီၣ်ဝဲဒ်အံၤ, တၢ်အိၣ်မူဟီၣ်ခိၣ်ကီၢ်နၢ်ဒိၣ်လဲၣ်. တမ့ၢ်တုၤဘၣ်လၢကီၢ်ဒ်အမဲရကၤ, တမ့ၢ်တုၤဘၣ်လၢကီၢ်မုၢ်အီစထြ့လယါ, တၢ်ကီၢ်ခဲဒ်အံၤတမ့ၢ်ကအီၤ, ဆိကမိၣ်ခါထီၣ်ဆူထံဂုၤကီၢ်ဂၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်အရ့ဒိၣ်န့ၢ်စၢ်ယွၤတအိၣ်. တၢ်လီၢ်လၢတၢ်ကွၢ်ဆၢၣ်မဲာ်တအိၣ်အလီၢ်, တၢ်လီၢ်လၢတၢ်ကိၢ်တၢ်ဂီၤတအိၣ်အလီၢ်, တအိၣ်ဝဲနီတကူတံၢ်သကိး, တိၢ်နီၣ်ဟီၣ်ခိၣ်အံၤတမ့ၢ်တၢ်ညီ မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စၢ်ယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စၢ်ယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စၢ်ယွၤတအိၣ်. တၢ်ဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤဟ့ၣ်ဒံးပှၤတၢ်ဂံၢ်တၢ်ဘါ, ဒီးကစၢ်ယွၤပာ်မူပာ်ဂဲၤဒံးပှၤ တုၤလၢဆၢကတီၢ်နၣ်ရံၣ်ခဲအံၤ, ဒီးတဟါညါအံၤစ့ၢ်ကီးန့ၣ် ပန့ၢ်ဘၣ်တၢ်ဆၢကတီၢ်လၢပကဟဲဘူၣ်ထီၣ်ဘါထီၣ်ကစၢ်သးဘိယွၤ, ပမၤလိဘၣ်ကစၢ်ယွၤကလုၢ်ကထါအဃိဒီး ပစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ဒီးတၢ်အဆိကတၢၢ်ပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသး လၢဟါလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. သးအိၣ်ဆၢဂ့ၤဘၣ်စ့ၢ်ကီးမိၢ်ပၢ်ဒီပုၢ်ဝဲၢ်လၢတၢ်လီၢ်အယံၤလၢထံဂၤကီၢ်ဂၤဒုး အဝဲသ့ၣ်အဂီၢ်ကမ့ၢ်ဝဲဒၣ် ဂီၤလၢအဂ့ၤ, နၤလၢအဂ့ၤ, နံၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤ ဘျုးထူးဖှိၣ်တီၤ တၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုလိၤကိးဂၤဒဲးထူထူတီၤတီၤ, မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. အခဲအံၤပကလဲၤလၢတၢ်ဘူၣ်ထီၣ်ဘါထီၣ်က့ၤကစၢ်သးဘိယွၤအဆၢကတီၢ်န့ၣ်လီၤ. တၢ်ဆိကတၢၢ် ပကရူးဝဲဒၣ်ပ motto ဒ်အညီနုၢ်အသိး 1 ၡမူၤအ့လးအဆၢဒိၣ် 12 အဆၢဖိ 24 မ့ၢ်ဝံၤန့ၣ်ဒီး ကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. 1 ၡမူၤအ့လးအဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ဃ့ဘါထုကဖၣ်, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢၤဘၣ် သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. နဆှၢခီဖျိပှၤလၢတနံၤဘၣ်တနံၤ တသီဘၣ်တသီ တလါဘၣ်တလါ, ပလဲၤခီဖျိပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါ, ဒီး ပအိၣ်ဆူၣ်အိၣ်ချ့ပှဲၤပှဲၤဘါ, ဒီးပတတုၤဘၣ်ဆူတၢ်အၢတၢ်သီ တၢ်ဟးဂူာ်ဟးဂီၤ တၢ်လီၤမုၢ်လီၤမၢ်ဘၣ်အဃိ, တၢ်ဘျုးဒိၣ်မးလီၤ. မ်ကစၢ်မံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ဒီးဒိၣ်ကတၢၢ်ဒ်ပစံးဘျုးကစၢ်ယွၤလၢကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လုၢ်ဒိၣ်ပှ့ၤဒိၣ်လၢပကရ့လိာ်ပသးဒီးကစၢ်သးဘိယွၤ လၢတဘျီဘၣ်တဘျီ တဘျီဘၣ်တဘျီန့ၣ် တၢ်တြီမၤတံာ်တာ်ပကျဲတအိၣ်ဘၣ်, ပဘူၣ်ဘၣ်ဘါဘၣ်ယွၤလၢတၢ်သဘျ့, အဝဲအံၤမ့ၢ်တၢ်ဆၢကတီၢ်တၢ်ခွဲးတၢ်ယာ်ဂ့ၤလၢကစၢ်ယွၤဟ့ၣ်ပှၤအဃိဒီး ပစံးဘျုးက့ၤကစၢ်သးဘိယွၤဒိၣ်မးန့ၣ်လီၤ. ဒီးလၢမုၢ်ဟါဒီးဆၢကတီၢ်နၣ်ရံၣ်ဝဲစ့ၢ်ကီး ပန့ၢ်ဘၣ်ကဒီးတၢ်ခွဲးတၢ်ယာ်အသီတဘျီ, ခီဖျိလၢပကမၤလိဘၣ်ကစၢ်ယွၤအကလုၢ်ကထါအဃိဒီး ပစံးဘျုးက့ၤကစၢ် လၢကတဲာ်ကတီၤန့ၢ်ပှၤ တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်အဃိဒီး ပဝဲဒၣ်လၢအမ့ၢ်နဖိမုၣ်ဖိခွါ နပှၤဂီၢ်မုၢ်သ့ၣ်တဖၣ် ပဟဲသုးဘူးပသးလၢနခီၣ်ထံးမဲာ်ညါလၢမုၢ်တဟါညါအံၤန့ၣ် ပအိၣ်တၢ်လီၢ်ဒ်တဒ်သိးလိာ်အသးဘၣ်, ဘၣ်ဆၣ်သနာ်က့ဒီး ပအိၣ်တၢ်အဆၢကတီၢ်လၢကစၢ်ခီၣ်ထံးမဲာ်ညါ မ့ၢ်ဒၣ်တၢ်ဆၢကတီၢ်တကတီၢ်ဃီဒီးတမံၤဃီန့ၣ်လီၤ. ပဃ့လၢကစၢ်သးဘိယွၤသးစီဆှံကပၢပသူၣ်ပသးကိးဒံကိးနီၢ်ဂၤဒဲး လၢပတၢ်ဟဲလၢကစၢ်ခီၣ်ထံးမဲာ်ညါဒီး ပဒ်သိးပကကနၢ်ဟူဘၣ် ကစၢ်ယွၤအကလုၢ်ကထါလီၤ. ဒီးပတၢ်ဟဲတဘျီညါအံၤစ့ၢ်ကီး တနီၤနီၤန့ၣ် ပကဟဲလၢတၢ်ဝံတၢ်ယိးအဃၢတဂၤတမံၤတဂၤတမံၤ, ပကအိၣ်ဒီးတၢ်သူၣ်ဘၣ်တံာ်တာ်သးဘၣ်တံာ်တာ်ကအိၣ်, ပအိၣ်ဒီးတၢ်ဆူးတၢ်ဆါ မၤနၢၤပှၤကအိၣ်, ပအိၣ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ, တၢ်လၢအမၤတံာ်တာ်ပသူၣ်ပသးသ့ၣ်တဖၣ်ကအိၣ်ဝဲလီၤ. ဘၣ်ဆၣ်ကစၢ်ဧၢ, ပျဲနသးစီဆှံပၢက့ၤပသူၣ်ပသးနီၣ်ထီၣ်ဟီထီၣ်ကွံာ် သူၣ်အၢသးခံ သူၣ်သးလၢအဃၢသ့ၣ်တဖၣ်အံၤ ခဲလၢာ်ခဲဆ့ဒီးပတၢ်ဟဲဆူနအိၣ်ဒီးပတၢ်ဘူၣ်ထီၣ်ဘါထီၣ်နၤ ကမ့ၢ်လၢသူၣ်လၢသးလၢတၢ်မ့ၢ်တၢ်တီနီၢ်နီၢ်, ဒီးပကသူၣ်ခုသးခုဘၣ်လၢ ပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ, ဒီးနကလုၢ်ကထါလၢပကနၢ်ဟူအီၤ ခီဖျိလၢပသရၣ်ဒိၣ်စ့ၢ်ကီးနာ်က့န့ၣ် ကမ့ၢ်ဒၣ်ကစၢ်ယွၤကကတိၤတၢ်ဒီးပှၤ, ဒီးပကသူၣ်ခုသးခု ခီဖျိလၢပနၢ်ဟူဘၣ်ယွၤအကလုၢ်ကထါဒီးကမၤဘျါက့ၤကယဲၢ်ပတၢ်ဆူးတၢ်ဆါတဖၣ်ခဲလၢာ်ခဲဆ့, ဒီးပသးပူၤကပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီကသ့န့ၣ် မၤစၢၤပှၤန့ၣ်တက့ၢ်. ဆိၣ်ဂ့ၤဘၣ်က့ၤဒံးစ့ၢ်ကီး သရၣ်ဒိၣ်နီၢ်ကစၢ်လၢတၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါအံၤ ကစၢ်ကအိၣ်ဒီးအီၤဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သး, တၢ်စံးတၢ်ကတိၤခဲလၢာ်ကမ့ၢ်ဒၣ်ယွၤသးစီဆှံဒုးစုဒုးကတိၤအီၤ ကမ့ၢ်တၢ်ဟဲလၢကစၢ်သးဘိယွၤအအိၣ်ခဲလၢာ်ခဲဆ့ဒီး တၢ်ခဲလၢာ်ခဲဆ့န့ၣ် ကလဲၤအသးလၢအဂ့ၤအဝါဒီးဘၣ်လီၤဘၣ်စးဘၣ်ဘျိးဘၣ်ဒါ, ဒီးကကဲထီၣ်မးသးအတၢ်ဂံၢ်တၢ်ဘါလၢယွၤအပှၤဂီၢ်မုၢ်လၢဒိကနၣ်တဖၣ်အဂီၢ်ကသ့န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤ ကမ့ၢ်တၢ်လုၢ်လၢဘၣ်ကစၢ်သး, ဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤတက့ၢ်. ဆိၣ်ဂ့ၤဘၣ်တၢ်သးဝံၣ်စံးထီၣ်ပတြၢၤခဲလၢာ်ခဲဆ့စ့ၢ်ကီး, တၢ်သးဝံၣ်စံးထီၣ်ပတြၢၤအဖျၢၣ် ကဟ့ၣ်ပှၤတၢ်ဂံၢ်တၢ်ဘါစ့ၢ်ကီး ကသ့ဆိၣ်ဂ့ၤမၤစၢၤပှၤန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤက့ၤကတီၢ်ဒီးနၣ်ရံၣ်ခဲအံၤ, ပှၤလၢမၤသကိးတၢ်တဖၣ်ကိးဒံကိးနီၢ်ဂၤဒဲး, ပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟ့ၣ်အီၤတၢ်ဂံၢ်တၢ်ဘါ လၢနီၢ်ခိနီၢ်သး, ပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤ, ကအိၣ်ဆူၣ်အိၣ်ချ့ပှဲၤပှဲၤဘါစ့ၢ်ကီး ဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးပှၤလၢဒ့န့ၢ်ပှၤတၢ်, ကစၢ်ဆိၣ်ဂ့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်က့ၤဒံးစ့ၢ်ကီးစဲးဖီကဟၣ်ဒီး ပသူအီၤလၢကတီၢ်နၣ်ရံၣ်ခဲအံၤန့ၣ် ပအးလီၤလၢနစုပူၤလီၤ. မ့ၢ်ဒၣ်ကစၢ်အတၢ်လီၤ. ပူၤဖျဲးဒီးတၢ်ဟးဂူာ်ဟးဂီၤသ့ၣ်တဖၣ်, ဒီးပ line connection တဖၣ်နာ်က့န့ၣ် ကဂ့ၤစ့ၢ်ကီးဝဲပလိၣ်ဘၣ်ကစၢ်အတၢ်မၤစၢၤ, ကစၢ်ကတဲာ်ကတီၤက့ၤတၢ်ခဲလၢာ်ခဲဆ့ကလဲၤအသးလၢအဂ့ၤဝါဘၣ်ဘျိးဘၣ်ဒါဘၣ်လီၤဘၣ်စး, ဒီးပှၤလၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါသ့ၣ်တဖၣ် ကနၢ်ဟူဘၣ်ကစၢ်ယွၤအကလုၢ်ကထါ ရှဲရှဲလဲလဲလီၤတံၢ်လီၤဆဲးကသ့န့ၣ် မၤစၢၤပှၤအိၣ်ဒီးပှၤန့ၣ်တက့ၢ်. ပၢ်ယွၤဧၢ, ဆၢကတီၢ်နၣ်ရံၣ်ခဲဖဲဆူနခီၣ်ထံးမဲာ်ညါ, ပတဂ့ၤတဝါတစီတဆှံဘၣ်, ပလၢပှဲၤထဲဟီၣ်ခိၣ်ဃံးမူတၢ်ဂံၢ်စၢ်ဘါစၢ်ဒီး ဝံသးစူၤကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ်တလၢတပှဲၤအိၣ်ဒီးပှၤ, ဒီးတူၢ်လိာ်က့ၤပှၤလၢကတီၢ်ဒီးနၣ်ရံၣ်ခဲအံၤဒီး ပတၢ်ဟဲဘူၣ်ထီၣ်ဘါထီၣ်နၤ, ဒီးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအံၤ အခီၣ်ထံးကသးကတၢၢ် ဟဲလီၤအိၣ်ဒီးပှၤ ပၢၤဘၣ်ပှၤန့ၣ်တက့ၢ်. လၢခရံာ်ကစၢ်မံၤဃ့ဒီးစံးဘျုးက့ၤနၤ ဒီးပဒိးအးလီၤက့ၤ ပတၢ်ဘူၣ်တၢ်ဘါတကတီၢ်လၢနစုပူၤလီၤတၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤထါသးဝံၣ် ဒ်ပသးဝံၣ်ညီနုၢ်တ့ၢ်အီၤအသိးလီၤ. ပထါသးဝံၣ်နီၣ်ဂံၢ်တၢ လၢအမ့ၢ်ဝဲဒၣ် ပထီၣ်သရိာ်ဘါယွၤမုၢ်, ပထီၣ်သရိာ်ဘါယွၤမုၢ် အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီးပကဝံသးစူၤ ဂဲၤဆၢထၢၣ်သးဝံၣ်ကိးဆၢဒဲးန့ၣ်တက့ၢ်. စံးထီၣ်ပတြၢၤယွၤ ဒီးဖံဖံလၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ဖးဒိကနၣ်ဝဲဒၣ်လံာ်စီဆှံတဟါညါအံၤဒ်ပသရၣ်ဒိၣ်ဃုထၢဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ် 1 စီၤပၤ အဆၢဒိၣ် 3 အဆၢဖိ 7 ဒီးတုၤလၢ 10 န့ၣ်လီၤ. လံာ် 1 စီၤပၤ အဆၢဒိၣ် 3 အဆၢဖိ 7 ဒီးတုၤလၢ 10 န့ၣ်လီၤ. ဒီးခဲကနံၣ်အံၤ ယွၤယကစၢ်ဧၢ, နပာ်လီၤနခ့နပှၤလၢစီၤပၤလၢယပၢ်စီၤဒၤဝံးအလီၢ်, ဒီးယမ့ၢ်ဖိသၣ်အဆ့, ဒီးယလဲၤထီၣ်ဟဲနုာ်န့ၣ် ယတသ့ၣ်ညါဘၣ်. ဒီးနခ့နပှၤအိၣ်ဝဲလၢနပှၤဂီၢ်မုၢ် လၢနဃုထၢအီၤအသးကံၢ်ပူၤ, ပှၤဂီၢ်မုၢ်ဖးဒိၣ်လၢပှၤဂံၢ်အီၤဒွးအီၤတသ့ဘၣ်, လၢအအိၣ်အါကဲၣ်ဆိးအဃိန့ၣ်လီၤ. မၤသးဒ်န့ၣ်ဒီး, ဟ့ၣ်လီၤနခ့နပှၤအသူၣ်ဆးအသးဆး, ဒ်သိးအကစံၣ်ညီၣ်နပှၤဂီၢ်မုၢ်, ဒ်သိးအကနီၤဖးတၢ်ဂ့ၤဒီးတၢ်အၢအဆၢန့ၣ်တက့ၢ်. အဂ့ၢ်ဒ်အံၤ, မ့ၢ်မတၤစံၣ်ညီၣ်ပှၤဂီၢ်မုၢ်ဖးဒိၣ်အံၤကသ့တဂၤလဲၣ်. ဒီးတၢ်ကတိၤန့ၣ်ဂ့ၤဝဲလၢယွၤအမဲာ် လၢစီၤၡလိၤမိၣ်ဃ့တၢ်တမံၤန့ၣ်လီၤ. ခဲအံၤ ပဟ့ၣ်လီၤက့ၤတၢ်ဆၢကတီၢ် လၢပတၢ်အိၣ်ဖှိၣ်သရၣ် ပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. မ်ပကစၢ်ခရံာ်အတၢ်ဃူတၢ်ဖိး ပၢပဝဲကစၢ်ပှၤဂီၢ်မုၢ် ကိးဒံနီၢ်ဂၤဒဲးထူထူတီတီ, ဒီးတဟါညါအံၤ ပကအိၣ်သကိးလၢကစၢ်ကလုၢ်ကထါအပူၤ, သုတမ့ၢ်ပအိၣ်လၢတၢ်ကိၢ်တၢ်ဂီၤ တၢ်သးဒ့ဒီ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အပူၤတဂ့ၤန့ၣ်, မ့ၢ်တဟါညါအံၤ ပအဲၣ်ဒိးမၤဂၢၢ်မၤကျၢၤက့ၤ ကစၢ်အကလုၢ်ကထါ လၢအစံးပှၤ မ်တၢ်ဃူတၢ်ဖိးအိၣ်ဒီးသုန့ၣ်တက့ၢ်. ဟါဒီးဆၢကတီၢ်နၣ်ရံၣ်အံၤန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အဂီၢ်, ပအဲၣ်ဒိးမၤလိက့ၤဝဲဒၣ် ကစၢ်ယွၤအကလုၢ်ကထါတတီၤ, ဒီးလံာ်စီဆှံတတီၤအံၤန့ၣ် တချုးလၢပဟံးဒံးဘၣ်ဒီး ပအဲၣ်ဒိးမၤလိက့ၤဒၣ်အ background ဖိတဆံးတက့ၢ်န့ၣ်လီၤ. အလၢပမၤလိလံာ်စီဆှံဒီး background မ့ၢ်တအိၣ်တသ့ဘၣ်. အဃိစီၤပၤဒၤဝံး အဝဲဒၣ်မ့ၢ်ပှၤတဂၤလၢပဘၣ်မၤလိတၢ်, ဖဲအဝဲဒၣ်အသးပှၢ်အဆၢကတီၢ်န့ၣ် အဝဲဒၣ်ကိးဝဲဒၣ် အဖိခွါစီၤၡလိၤမိၣ် လၢကကဲထီၣ်ဝဲဒၣ်စီၤပၤသီသံၣ်ဘှဲတဂၤအံၤဒီး မၢလီၤဝဲတၢ်မနုၤလဲၣ်. အဃိတနံၤအံၤပဝဲသူၣ်က့သးပှၢ်သ့ၣ်တဖၣ် မ့ၢ်ပဘၣ်မၢလီၤတ့ၢ်ပဖိပလံၤသ့ၣ် လၢတၢ်ကတိၤမနုၤလဲၣ်န့ၣ် အခဲအံၤမ့ၢ်တၢ်တခါလၢ ပထံၣ်ဘၣ်အီၤ လၢစီၤပၤဒၤဝံး ဖဲအသးပှၢ်ဆၢကတီၢ်န့ၣ် တဲဝဲဒၣ်အဖိခွါန့ၣ်, ဖိခွါဧၢ, ယပိာ်ကျဲဒ်ပှၤဟီၣ်ခိၣ်ဖိသ့ၣ်တဖၣ်ပိာ်ဝဲအသိးလံ. အဃိန့ၣ် ယအဲၣ်ဒိးမၤလိနၤ လၢတၢ်ကတိၤဒ်န့ၣ်လီၤ. ပကထံၣ်ဘၣ်ဝဲဒၣ် ဖဲအံၤတၢ်ကတိၤလၢအဝဲဒၣ်မၤလိာ်ဝဲ လၢအဝဲတအိၣ်လၢအလီၢ်ခံန့ၣ် ပကထံၣ်ဘၣ်တဲ ပာ်ဆူၣ်နသးတက့ၢ်. Be strong, ပာ်ဆူၣ်နသး. တနံၤအံၤပဝဲလၢသူၣ်စၢ်သးစၢ်သူၣ်ကၢ်သးလီသ့ၣ်တဖၣ် အဝဲဒၣ်စီၤဒၤဝံး မၢလီၤဝဲဒၣ်အဖိ ပာ်ဆူၣ်နသး, ယမံတအိၣ်လၢၤဘၣ်ဆၣ် ပာ်ဆူၣ်နသး, ပာ်ပိာ်ခွါနသးတက့ၢ်. လံာ်စီဆှံတဆၢအိၣ်ဖဲ 1 စီၤပၤအဆၢဖးဒိၣ်, 1 စီၤပၤအဆၢဖးဒိၣ် ပကထံၣ်ဘၣ်ဒၣ်ဖဲ 2, 1 စီၤပၤအဆၢဖးဒိၣ် 2 အဆၢဖိ 2 ဒီး 3 ဖဲန့ၣ် ပမ့ၢ်ကွၢ်ပကထံၣ်ဖဲန့ၣ် ပာ်ပိာ်ခွါနသးတက့ၢ်. ဒီးတဲလဲၣ်, ကွၢ်ယွၤနကစၢ်အတၢ်ကွၢ် ဒ်သိးနကပိာ်အကျဲတဖၣ်, ဒီးတိၢ်န့ၢ်အတၢ်မၤလိာ်, ဒီးအတၢ်သိၣ်တၢ်သီ, ဒီးအတၢ်စံၣ်ညီၣ်, ဒီးအတၢ်အုၣ်အသး, ဒ်တၢ်ကွဲးအသးလၢစီၤမိၤၡ့အတၢ်သိၣ်တၢ်သီအပူၤ, ဒ်သိးနကဘီၣ်ထီၣ်ညီထီၣ်လၢကယဲၢ်တၢ်လၢနမၤအီၤ, ဒီးလၢကယဲၢ်တၢ်လၢနဃၣ်နသးဆူအအိၣ်န့ၣ်တက့ၢ်. ဒ်သိးယွၤကဒုးအိၣ်ဂၢၢ်ဆိးကျၢၤအတၢ်ကတိၤ, လၢအကတိၤတၢ်လၢယဂ့ၢ်ယကျိၤ, ဒီးစံးဝဲဒၣ်, နဖိနလံၤမ့ၢ်တိၢ်န့ၢ်အကျဲ, ဒ်သိးအကလဲၤတၢ်လၢယမဲာ်ညါ, လၢတၢ်မ့ၢ်တၢ်တီ, လၢအသးဒီဖျၢၣ်ညါ, ဒီးလၢအသးတုၤအလၢာ်ဒီး, ပှၤဘၣ်ဃးဒီးနၤလၢအံၣ်စရ့လးအလီၢ်ပစိာ်န့ၣ် တလီၤတူာ်ဘၣ်. အအံၤမ့ၢ်ဒၣ်စီၤဒၤဝံးအတၢ်ကတိၤလၢ ခံကတၢၢ် လၢအဝဲဒၣ်မၢလီၤဝဲဒၣ်အဖိခွါစီၤၡလိၤမိၣ်န့ၣ်လီၤ. အဃိန့ၣ် စီၤဒၤဝံးလဲၤတၢ်ဒီးကစၢ်ယွၤ ဒီးမၢလီၤစ့ၢ်ကီးအဖိခွါ လၢကလဲၤတၢ်ဒီးကစၢ်ယွၤလီၤ. အဃိတနံၤအံၤပဝဲသ့ၣ်တဖၣ် ပမိၢ်ပပၢ်သ့ၣ်တဖၣ်လၢအဂ့ၤ လဲၤတ့ၢ်တၢ် ဘၣ်ဆၣ်ပှၤလၢအဖီၣ်ထီၣ်မူဒါ ဖိသ့ၣ်တဖၣ် မ့ၢ်ပဝဲသ့ၣ်တဖၣ် ပအိၣ်မူထွဲဒ်လဲၣ်န့ၣ် ပဘၣ်ဃုစ့ၢ်ကီးလီၤ. အဃိယသ့ၣ်နီၣ်ထီၣ်က့ၤစ့ၢ်ကီး ဖဲဝံအ့လံယၤ အဝဲဒၣ် ကစၢ်ယွၤကကိးထီၣ်အီၤလီၤ. ကစၢ်ယွၤကကိးထီၣ်အီၤလီၤ. ဒီးဖဲစီၤအလံၤၡါပိာ်အခံန့ၣ် ဘၣ်မနုၤအဃိနဘၣ်ပိာ်ယခံထဲလဲၣ်. ကစၢ်ယွၤကကိးထီၣ်ယၤလၢနသ့ၣ်ညါ ယွၤမူဝဲ ဒီးနသးမူဝဲအံၤတလီၤဖးဒီး ဖဲန့ၣ်နသးလီတၢ်မနုၤလဲၣ်ဃ့. ဖဲန့ၣ်အဝဲဒၣ်ဃ့ဒ်လဲၣ်, နသးခံဆး မ်အလီၤဘၣ်လၢယလိၤတက့ၢ်. အဃိန့ၣ် ဝံအ့လံယၤဖဲတၢ်စိာ်ထီၣ်အခါန့ၣ် ဝံအလံၤၡါကိးဒီး ယကစၢ်ဧၢ, ယကစၢ်ဧၢ, အဝဲအိၣ်တ့ၢ်တဂၤလီၤန့ၣ်, ဖဲန့ၣ် ဝံအ့လံယၤ ဖီညၣ်တ့ၢ်န့ၢ်အီၤအယၣ်တဘ့ၣ်တခီ, ဒီးအတၢ်တ့ၢ်လီၤန့ၢ်အီၤ, ဒီးအဝဲဒၣ်ယၣ်တခီ လၢဝံအ့လံယၤပာ်တ့ၢ်န့ၢ်အီၤန့ၣ် အဝဲဆဲးဖီၣ်ထီၣ်ဒီးဝံအ့လံယၤအတၢ်ဖံးတၢ်မၤသ့ၣ်တဖၣ်လီၤ. စီၤမိၤၡ့ ဖဲအဝဲဒၣ်လဲၤတၢ်ဒီးကစၢ်ယွၤအလၢပှဲၤ ဖဲကစၢ်ယွၤကိးထီၣ်လၢ ကကွဲးတၢ်မၤလိာ်အခါန့ၣ် ပထံၣ်ဘၣ်လၢတၢ်မနုၤမၤသးလဲၣ်. စီၤယိၤၡူ တမ့ၢ်ကစၢ်ယွၤကိးအီၤဘၣ်, ဘၣ်ဆၣ်လဲၤအိၣ်လၢကစၢၢ်ဒီကိၢ်အသီ 40 လၢာ်လၢာ်ဃုာ်ဒီးစီၤမိၤၡ့လီၤ. အဃိဖဲစီၤမိၤၡ့သံန့ၣ် ပထံၣ်ဘၣ်ဝဲဒၣ်လၢတၢ်မနုၤလဲၣ်. စီၤယိၤၡူကစၢ်ယွၤကိးထီၣ်တဘျီဃီ လၢကဆှၢပှၤဂီၢ်မုၢ်န့ၣ်လီၤ. အဝဲအိၣ်ကတဲာ်ကတီၤဃာ်အသးလီၤ. ဘၣ်ဆၣ်ပမ့ၢ်ကွၢ်ပလံာ်စီဆှံတဘ့ၣ်အံၤ, စးထီၣ်လၢယိၤၡူဝံၤဘျီန့ၣ် ဟဲလၢစံၣ်ညီၣ်ကွီၢ်လီၤ. ပှၤလဲၤတၢ်ဒီးကစၢ်ယွၤ လၢတၢ်သးတီပူၤတအိၣ်လၢၤဘၣ်. ပှၤလဲၤတၢ်ဒီးကစၢ်ယွၤ ဒ်စီၤယိၤၡူ, ဒ်ဝံအလံၤၡါ, ဒ်ယွၤအခ့အတီပှၤလိၤဒ်စီၤဃနိာ်သ့ၣ်တဖၣ်တအိၣ်လၢၤဘၣ်. အဃိတနံၤညါအံၤပဝဲသ့ၣ်တဖၣ် ပမ့ၢ်စိၤဆၢကတီၢ်အပှၤကညီ လၢတနံၤညါအံၤပဘၣ်ဒိကနၣ်ကစၢ်ယွၤအကလုၢ်, ဒီးပကဘၣ်ဒိကနၣ်ဝဲဒၣ်မိၢ်ပၢ်သ့ၣ်တဖၣ်အတၢ်မၤလိာ် လၢပကဘၣ်ဂဲၤဆၢထၢၣ်က့ၤဆၢကတီၢ်န့ၣ် ပကဘၣ်ပာ်သူၣ်ပာ်သးအဃိန့ၣ် တနံၤညါပကမၤလိသကိး ကစၢ်အကလုၢ်ကထါလၢအသိၣ်လိပှၤ တနံၤညါအံၤဖဲ 1 စီၤပၤအဆၢဒိၣ် 3 တၢ်ခါအံၤပနၢ်ဟူဘူးဒၣ် မ့ၢ်မ့ၢ်လီၤ. ဘၣ်ဆၣ် တၢ်ဒုးသ့ၣ်နီၣ်ထီၣ်လၢမ့ၢ် ဒီးတၢ်ကအိၣ်မူထွဲအဂီၢ်လၢမ့ၢ်န့ၣ်လီၤ. စီၤၡလိၤမိၣ် ဖဲအဝဲဒၣ်ကဲထီၣ်ဝဲဒၣ်စီၤပၤအဆိကတၢၢ်န့ၣ် တၢ်လၢအဝဲမၤဝဲဖဲန့ၣ် ပထံၣ်ဘၣ်ဖဲအဆၢဖိ 5 န့ၣ်တဲဒၣ် ဘှီဒီးတၢ်လုၢ်လီၢ် လၢကစၢ်ယွၤအဂီၢ်လီၤ. အဃိန့ၣ် ပထံၣ်ဘၣ်ဝဲဒၣ် အတၢ်လဲၤလီၤပလိာ်ဒီးအပၢ်လံာ်စီဆှံဆၢလၢတၢ်မနုၤလဲၣ်. ထါစံးထီၣ်ပတြၢၤ 16 ဆၢဖိ 8, ယပာ်လီၤယွၤလၢ ယမဲာ်ညါတထံၣ်ဃီလီၤ. မ့ၢ်အိၣ်လၢယစုထွဲ ဒီးယတဟူးတဝးဘၣ်. ဖဲန့ၣ်ကစၢ်ယွၤဘၣ်သူၣ်ဘၣ်သးအီၤ, ဒီးကစၢ်ယွၤဟဲလီၣ်ဖျါထီၣ်အသးလၢတၢ်မံမီၢ်ပူၤဒီးတဲဒၣ်တၢ်မနုၤလဲၣ်. ဖိခွါဧၢ, နပၢ်မ့ၢ် လဲၤတၢ်ဒီးယၤလီၤ. ယထံၣ်စ့ၢ်ကီး လၢနမ့ၢ်ပှၤတဂၤ လၢမၤန့ၢ်ဝဲဒၣ် နပၢ်အတၢ်သိၣ်တၢ်သီအဃိန့ၣ်, တၢ်လၢနသးလီၤဃ့, တၢ်လၢနသးလီၤဃ့. အဃိတနံၤညါအံၤ ပကထံၣ်ဘၣ်ဝဲဒၣ် စီၤပၤၡလိၤမိၣ်ဃ့တၢ်မနုၤလဲၣ်. တံၤသ့ဘၣ်သူၣ်ဘၣ်သးအတၢ်ဃ့အဃိန့ၣ်, ပကဖးဝဲဒၣ် အဆၢဖိ 7 ပကဖးသကိး မုၢ်ကဒီးပကနၣ်ဝံၤလံ. အက့ ပကဖးသကိး ဒီးတဲဝဲဒၣ်ဒ်လဲၣ်. ဒီးခဲကနံၣ်အံၤ, ယွၤကစၢ်ဧၢ, အဝဲကိးဝဲဒၣ်ကစၢ်လၢ ယွၤကစၢ်ဧၢ. အခီပညီန့ၣ် ဟ့ၣ်ဝဲဒၣ်တၢ်ယူးယီၣ် ဒီးတဲဒ်လဲၣ်, နပာ်လီၤနခ့နပှၤ, အဝဲကိးလီၤအသးဒ်လဲၣ်, servant, အခ့အပှၤ, အနီၢ်ဝဲမ့ၢ်စီၤပၤလံ, ပှၤကိးလၢ majesty လီၤ. ဘၣ်ဆၣ်အဝဲပာ်လီၤသးလၢကစၢ်ယွၤအမဲာ်ညါလၢတၢ်မနုၤလဲၣ်, နခ့နပှၤ. အဃိန့ၣ် တနံၤညါအံၤ စီၤပၤၡလိၤမိၣ်အတၢ်ကတိၤ လၢအကဲထီၣ်စီၤပၤသီသီအတၢ်ကတိၤမုာ်မး, နခ့ပှၤလၢစီၤပၤလၢ ယပၢ်စီၤဒၤဝံးအလီၢ်, ဒီးယမ့ၢ်ဖိသၣ်အဆံး, ဒီးယလဲၤထီၣ်ဟဲနုာ်န့ၣ် ယတသ့ၣ်ညါဘၣ်. ဒီးနခ့နပှၤအိၣ်ဝဲလၢနပှၤဂီၢ်မုၢ်, လၢနဃုထၢအီၤအသးကံၢ်ပူၤ, သူဝဲဒၣ်အံၣ်စရ့လးလၢကဘၣ်ပၢန့ၣ် သူဝဲဒၣ်လၢမတၤအပှၤဂီၢ်မုၢ်လဲၣ်. နပှၤဂီၢ်မုၢ်. အဃိန့ၣ် တတဲဝဲဒၣ်ယထံကီၢ်ဒ်သိးစီၤပၤ, ဒ်သိးစီၤဘၤဘူလိၣ်စီၤပၤ, စီၤပၤနဘူၤကၤန့စၢ်စိ, ဘၤဘူလိၣ်လၢယဘီအီၤလၢယစု, ဘၤဘူလိၣ်လၢယသူၣ်ထီၣ်အီၤ, ပထံၣ်ဘၣ်ဘၣ်ဆၣ်အဝဲတဲဒၣ်လဲၣ်, နခ့နပှၤ, ကစၢ်ဧၢ, နခ့နပှၤ, လၢအမ့ၢ်နပှၤဂီၢ်မုၢ်, နခ့နပှၤကပၢအီၤန့ၣ်, ပၢအီၤတဘၣ်ဘၣ်. ဆိပထံၣ်ဘၣ်ဝဲဒၣ် အတၢ်ကတိၤတၢ်ဒီးကစၢ်ယွၤအခံန့ၣ်, သညိးသပှၢ်ဖိ, တပာ်ထီၣ်ထီသးနီတထံၣ်, ဖဲတဲဒၣ် နပှၤဂီၢ်မုၢ်သ့ၣ်တဖၣ်အံၤ, လၢအါအါဂီၢ်ဂီၢ်ထဲန့ၣ် ယပၢအီၤတသ့ဘၣ်. အဃိန့ၣ်, ဒ်သိး, ဖဲပပှၤဒၣ်, ဖဲပကထံၣ်ဘၣ်ဒၣ်တၢ်မနုၤလဲၣ်, ပှၤဂီၢ်မုၢ်ဖးဒိၣ်လၢပှၤဂံၢ်ဒွးအီၤတသ့ဘၣ်, လၢအအိၣ်အါကဲၣ်ဆိးအဃိန့ၣ်လီၤ. ခွံတဲလဲၣ်, မၤသးဒ်န့ၣ်ဒီး, ဟ့ၣ်လီၤနခ့နပှၤအသူၣ်ဆးအသးဆး, ဒ်သိးအကစံၣ်ညီၣ်နပှၤဂီၢ်မုၢ်, ဒ်သိးအကနီၤဖးတၢ်ဂ့ၤ, ဒီးတၢ်အၢအဆၢန့ၣ်တက့ၢ်. အဂ့ၢ်ဒ်အံၤ, မ့ၢ်မတၤစံၣ်ညီၣ်ပှၤဂီၢ်မုၢ်ဖးဒိၣ်အံၤကသ့တဂၤလဲၣ်. အဝဲဃ့ဝဲဒၣ် တၢ်သ့ပဲာ်ဖးနီၤဖး တၢ်အဘၣ် ဒီးတၢ်အတဘၣ်, တၢ်သ့ပဲာ်ဖးနီၤဖး တၢ်အဂ့ၤ ဒီးတၢ်အတဂ့ၤလီၤ. ဒီးအဆၢဖိ 10 န့ၣ် အဝဲအတၢ်ဃ့န့ၣ် လံာ်စီဆှံ recommend ဝဲဒၣ်ဒ်လဲၣ်. ဒီးတၢ်ကတိၤန့ၣ် ဂ့ၤဝဲလၢယွၤအမဲာ်လၢစီၤၡလိၤမိၣ်ဃ့တၢ်တမံၤလီၤ. တၢ်ဃ့လၢအဂ့ၤလၢကစၢ်ယွၤအမဲာ်ညါ. ဖဲန့ၣ်ကစၢ်ယွၤတဲ ယဆိကမိၣ်လၢနကဃ့ယၤတၢ်မနုၤလဲၣ်န့ၣ်, နကဃ့ယၤလၢနကအိၣ်မူဘၣ်ဖးထီ. ယဆိကမိၣ်လၢနကဃ့ယၤလၢတၢ်ထူးတၢ်တီၤန့ၣ်လီၤ. ဒီးယဆိကမိၣ်လၢနကဃ့ယၤ ဒုၣ်ဒါသ့ၣ်တဖၣ်အံၤအသးသမူဒီး နကကဲထီၣ်ဝဲဒၣ် ထံကီၢ်ဖးလဲၢ်တဘ့ၣ် ယဆိကမိၣ်နကဃ့လီၤ. ဘၣ်ဆၣ်ယဘၣ်ယသးလၢ နဃ့ယၤလၢ တၢ်ပဲာ်ဖးနီၤဖး တၢ်ဂ့ၤဒီးတၢ်အၢလီၤ. အဃိန့ၣ် တနံၤညါအံၤကစၢ်ယွၤအိၣ်ဒီးအတၢ်ရဲၣ်တၢ်ကျဲၤ လၢပှၤလၢအသန့ၤသးလၢအီၤဘၣ်န့ၣ် ယံးရမံယၤ 29, ယံးရမံယၤ 29 အဆၢဖိ 11 န့ၣ် အဟံးရူၢ်အလိၤဘၣ်, ယံးရမံယၤ 29 အဆၢဖိ 11 န့ၣ် တဲဒ်လဲၣ်, တဲဒ်လဲၣ်, အဂ့ၢ်ဒ်အံၤ, ယသ့ၣ်ညါ တၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုကတၢၢ်အိၣ်ဒီးတၢ်မုၢ်လၢ်လီၤ. လၢကစၢ်ယွၤအပူၤန့ၣ် မျှော်လင့်ချက်မဲ့ တအိၣ်ဘၣ်. လၢကစၢ်ယွၤအပူၤန့ၣ် တၢ်မုၢ်လၢ်အသံတအိၣ်ဘၣ်. အိၣ်ဒၣ်တၢ်မုၢ်လၢ်လၢပကိးလၢမ့ၢ်ဒၣ် hope န့ၣ်လီၤ. အဃိန့ၣ် ပကကွၢ်ဒီး ယၡါယၤ 40 တၢ်ပမၤလိလံာ်စီဆှံန့ၣ်, ယၡါယၤဆၢဖးဒိၣ် 40, ပကအိးထီၣ်သကိးလံာ်စီဆှံ, ယၡါယၤဆၢဖးဒိၣ် 40 မ့ၢ်တၢ်တခါ လၢပှၤလၢအမုၢ်လၢ်တၢ်လၢအဂီၢ်ကစၢ်ယွၤအိၣ်ဒီး တၢ်အၢၣ်လီၤလီၤတံၢ်လီၤဆဲး, ယၡါယၤဆၢဖးဒိၣ် 40 အဆၢဖိ 28, 29 တုၤလၢ 30, 31 န့ၣ်တဲလဲၣ်, နတသ့ၣ်ညါဘၣ်ဧါ, နတနၢ်ဟူဘၣ်ဧါ, ယွၤမ့ၢ်ကစၢ်အထူအယိာ်, တၢ်တ့လီၤဟီၣ်ခိၣ်အကတၢၢ်တဖၣ်န့ၣ် တလီၤဘှါဘၣ်, ဒီးတၢ်တဘှံးဘၣ်အသးဘၣ်. အသူၣ်ဆးအသးဆးန့ၣ် ပှၤဃုတဘၣ်ဘၣ်. ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢအဂံၢ်အဘါလီၤ. ပှၤလၢအဂံၢ်အဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲအဂံၢ်အဘါလီၤ. ဒီးပှၤဖိသၣ်ခွါန့ၣ်ကလီၤဘှါ, ဒီးတၢ်ကဘှံးအသး, ဒီးပှၤဃုထၢဖိအဂံၢ်အဘါကစၢ်လီၤ. ဖဲတၢ်လၢဘၣ်သူၣ်ဘၣ်သးဖဲတၢ်မနုၤလဲၣ်, ပှၤဂံၢ်ဆူၣ်ဘါဆူၣ်, လီၤဆီဒၣ်တၢ်ပှၤဖိသၣ်ခွါ, ပှၤပာ်အီၤလၢဆၢကတီၢ်လၢအမ့ၢ်ဒၣ်မုၢ်ဟဲထီၣ်, အိၣ်ဒီးတၢ်ဂံၢ်တၢ်ဘါလီၤ. ဘၣ်ဆၣ်အဝဲသ့ၣ်တဖၣ်လၢတၢ်ဖံးတၢ်မၤတဘၣ်လီၢ်ဘၣ်စးအဃိန့ၣ် လီၤဘှါသ့, တၢ်ဘှံးအသးသ့. မ့မ့ၢ်ပှၤဃုထၢဖိန့ၣ်မတၤမနုၤလဲၣ်, selected, လၢပှၤဃုထၢဃာ်အီၤလၢပှၤသ့ၣ်တဖၣ်အံၤမ့ၢ်ဒၣ် ပှၤလီၤဆီ လၢဘၣ်တၢ်ဃုထၢအီၤ, ဒီးတၢ်ပာ်အီၤဒ်မ့ၢ်ဒၣ် ပှၤလၢအလီၤဆီသ့ၣ်တဖၣ်အံၤဒၣ်လဲာ်တၢ်မနုၤလဲၣ်, အဂံၢ်အဘါစၢ်သ့လီၤ. ကစၢ်လီၤဝဲလီၤ. မ့မ့ၢ်ပှၤလၢ အမုၢ်လၢ်တၢ်လၢယွၤ, မ့မ့ၢ်ပှၤလၢအမုၢ်လၢ်တၢ်လၢယွၤ, အဃိတၢ်အိၣ်မူဆူညါ လၢပဝဲသ့ၣ်တဖၣ်ပကဘၣ်လဲၤတၢ်အဂီၢ်န့ၣ် ကစၢ်ယွၤဘၣ်ဝဲဒၣ်အသးလၢ ပကမုၢ်လၢ်တၢ်လၢယွၤလီၤ. အဂ့ၢ်ဒ်လဲၣ် တၢ်ဂံၢ်တၢ်ဘါအိၣ်ဒီးကစၢ်ယွၤလီၤ. အဃိန့ၣ် ကယူၢ်ထီၣ်ဒ်စ့ဒ်လံာ်အိၣ်သတြီၤအိၣ်ဖဲပှၤကွဲးတၢ်န့ၣ် တမ့ၢ်ကနၢ်ပၢၢ်က့ၤဆီဒ် scientist ဘၣ်. ဘၣ်ဆၣ်ဖဲအဝဲဒၣ်ဘၣ်မနုၤအဃိသူဝဲလံာ်အိၣ်သတြီၤအိၣ်လဲၣ်. တၢ်လၢလံာ်, ပသ့ၣ်ညါတၢ်လၢလံာ်အိၣ်သတြီၤအိၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်ထိၣ်တကလုာ် လၢအဝဲသ့ၣ်တဖၣ် ကလံၤမုၢ်န့ၣ်ထိၣ်ဂၤပျံၤခဲလၢာ်လီၤ. ဘၣ်ဆၣ်တၢ်လၢလံာ်တကလုာ်န့ၣ် အဝဲသ့ၣ်ဒိးဝဲဒၣ်ကလံၤ အခီပညီန့ၣ်မ့ၢ်တၢ်မနုၤလဲၣ်, အဝဲသ့ၣ်တဖၣ်ဒိးဝဲဒၣ်ကလံၤအဃိန့ၣ် တနၣ်ရံၣ်န့ၣ်ဃ့ၢ်ဝဲဒၣ်န့ၣ်လၢ အမံးလး 80 ဆူအဖီခိၣ်န့ၣ်လီၤ. ဒီးတကးဒံးဘၣ်တဲလဲၣ် ကဃ့ၢ်ဝဲ ဒီးတၢ်တဘှံးအသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်. တၢ်ခါဒုး တၢ်တဘှံးပသးတခါအံၤဒုး မ့တမ့ၢ်လၢကစၢ်ယွၤတညီဘၣ်. ပလဲၤထီၣ်လၢမုၢ်တြီၤ လၢသရၣ်အံၣ်စၢဖိခံဂၤအံၤသ့ၣ်နီၣ်ဒံး ဒီးတၢ်ကတိၤ ဖဲန့ၣ်ပမၤန့ၢ်ပီၢ် အဃိန့ၣ် ပမ့ၢ်ဟးအါန့ၣ် ပမၤန့ၢ်တၢ်ကတိၤအါမ့ၢ်စ့ၢ်ကီး လဲၤထီၣ်လီၤတဲသရၣ်ဖိ ပကဝံန့ၢ်သုထၢၣ် အါ သုနီၢ်ကစၢ်ဆံးန့ၢ်ပှၤဒ်ဒီး ပကဝံဒၣ်ပကစၢ်ထၢၣ် ပဝံသ့ၣ်ပထၢၣ်ဂီၤငါက့လၢာ် ဒီးပစီၤဒီးသးဝံၣ်သးတဘူ တီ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 ကစၢၢ်ဘျီန့ၣ် တၢ်မ့ၢ်ဘှံးပသး အဝဲသ့ၣ်န့ၣ် အိၣ်ဒၣ်ထံဖိစံးဖိပတသ့ၣ်ညါ ဝဲပလီၢ်သီ ထီ ထီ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 ကစၢၢ်ဘျီန့ၣ် ယံာ်ထီၣ်ဘျီန့ၣ် ကစၢၢ်ခါန့ၣ် နကွၢ်န့ၣ် တတုၤလၢနီတဘျီစးထီၣ်လၢကီ 9 နၣ်ရံၣ် ထီၣ်နၣ်ရံၣ် 10 နၣ်ရံၣ် 1 နၣ်ရံၣ် 2 နၣ်ရံၣ် ဒီးန့ၣ် ဒူကနီၣ်ထီၣ်လီၤကွၢ် ဒူကနီၣ်ထီၣ်ဘျီန့ၣ် ပှၤလဲၤပာ်လီၤပှၤ ယသ့ၣ်နီၣ်ဒ်မၤမၤယၤယၤ ပထီၣ်ပသ့ကစၢၢ်ဒီတနံၤန့ၣ် ယသးဘူးဒီးစီၤတကဲစူးကွံာ် ထၢၣ်ဒီးဝၤဝံဒံး ဟးလီၤကစၢ် ဟးအံၤတက့ၢ်လဲၣ်. လဲၤတုၤဘျီန့ၣ် ပလဲၤတုၤလၢဟံၣ်တဖျၢၣ်လၢပမၤတတုၤဒံးဘၣ် လၢဒဲတဖျၢၣ် ပှၤတဲအိၣ်ဘှံးအီၤဖဲမီကိ ပကအီၣ်ကီဟးကီတၢ်အီၣ် ပှၤဖီဒီးအီၣ်ကီပှၤ ပထံၣ်အီၤဟံၣ်တဖျၢၣ်န့ၣ် ပှၤဖီအီၣ်ထိၣ်ဝဲလၢခးဂၤအိၣ်တဘ့ၣ်ခံ ပှၤဖီအီၣ်မ့ၤဝဲပာ်လီၤသး ပမံပသ့ၣ်ခံအသီဖျူဖျူ နီၢ်အဃိန့ၣ် ယသ့ၣ်နီၣ်ထီၣ်က့ၤဒံး တၢ်ခါဖိသၣ်ခွါဖဲန့ၣ်ခါ ဖိသၣ်ခွါကနၣ် နာ်က့လီၤထီၣ်ပသ့ကစၢၢ်ခါန့ၣ် နီၢ်တၢ်တခါ ထီၣ်တၢ်ဘှံးပသ့သး အဃိန့ၣ်တနံၤအံၤမ့ၢ် အဃိန့ၣ် ပလဲၤတုၤလၢကစၢၢ်ဒီခိၣ်ဘျီန့ၣ် ပဖုသးပှၢ်ဒီးတၢ်ကတိၤလၢတဲဝဲဒၣ် တဲပဝဲပှၤကညီကလုာ်သ့ၣ်တဖၣ်န့ၣ် လိၣ်ဝဲဒၣ် ပှၤကဟဲဟ့ၣ်လီၤအသးလီၤ. တဲဝဲဒၣ်ကလီၤဝါတချုးက့ၤန့ၣ် ကိးပှဲၤဒၣ်ပှၤကညီ အဘျီန့ၣ် တဲဝဲဒၣ်တဟံးဘၣ်ပကဟဲက့ၤနီၤ. အဃိန့ၣ် သုဝဲလၢအိၣ်တ့ၢ်ဖဲသ့ၣ်တဖၣ်န့ၣ် ပကမၤလီၤတ့ၢ်သုတၢ်ကတိၤတခါ ဒီးကလီၤဝါမၢလီၤ, ဒီးကလီၤဝါက့ၤလီၤ. ဒီးပှၤကညီလၢအိၣ်တ့ၢ်သ့ၣ်တဖၣ်န့ၣ် တၢ်ကလီၤဝါဒိၣ်လၢာ်န့ၣ် အဝဲသ့ၣ်ဟးဟ့ၣ်ဝဲဒၣ်တၢ်ကစီၣ်သဝီသဝီသဝီ, တဲဝဲဒၣ်မုၢ်ကိၢ်တနံၤန့ၣ် ပဒီပုၢ်ဝဲၢ်လၢအမ့ၢ်ပှၤဝါဖံးသ့ၣ်တဖၣ်န့ၣ် အဝဲသ့ၣ်မ့ၢ်ဟဲန့ၣ်ကကိးဆူပှၤလၢ အၢ ကိၣ်ဘၣ်ဒဲး, အၢ ကိၣ်ဘၣ်ဒဲး. အဘျီန့ၣ် ပဝဲပဘၣ်စံးဆၢတၢ် ဖြဲ, ဖြဲ, တၢ်မနုၤခါလဲၣ် တမ့ၢ်အီၤကညီကျိာ်, တၢ်ခါတမ့ၢ်ကျိာ်လဲၣ်. အဘျီန့ၣ် ပှၤန့ၣ် ပှၤအဖုတဂၤန့ၣ် တဲဝဲတဘျီဃီန့ၣ် ဝဲန့ၣ် ပဖီၣ်တဘံၣ်, ကိၣ်ဘၣ်ဒဲး, ဖြဲ, ကိၣ်ဘၣ်ဒဲး ဖြဲ. လၢခံဘျီပတဲအတံၤ, ကလီၤဝါတဲတ့ၢ်တၢ်မနုၤလဲၣ်. အနီၢ်န့ၣ် ကလီၤဝါတဲတ့ၢ်အီၤဒ်အံၤ, အဝဲသ့ၣ်တဖၣ်မ့ၢ်အိၣ်ဘၣ်ဖဲလၢကစၢၢ်လံတုၤန့ၣ် ကလီၤဝါန့ၣ်ကသူကွၢ် Who is over there? နာ်က့အဝဲသ့ၣ်ကလီၤဝါက့ၤလီၤအဟ့ၣ်ထီၣ်သး အၢ ကိၣ်ဘၣ်ဒဲး, who over there ဒီးကိၣ်ဘၣ်ဒဲးတဆါစံးလီၤ. အဘျီသုဝဲသ့ၣ်တဖၣ်လၢမ့ၢ်သုဘၣ်တဲမနုၤလဲၣ်, သုဘၣ်တဲလၢအမ့ၢ် friend, မ့ၢ်ဧါ ပှၤကညီဒ် friend စရီလဲၣ်, လၢခံဒီး ပထံၣ်ဘၣ်ဝဲဒၣ်လၢ အခီပညီပှၤလဲၤတုၤက့ၤတုၤကၢ်ဘျီန့ၣ်မးလဲၣ်, over there ကဲထီၣ်ကိၣ်ဘၣ်ဒဲး, friend ကဲထီၣ် friend နီၤ. အဃိန့ၣ် တနံၤညါအံၤပထံၣ်ဘၣ်ဝဲဒၣ် ပဝဲပှၤကလုာ်ပှၤကညီသ့ၣ်တဖၣ်န့ၣ် ပလိၣ်ဘၣ်ဝဲဒၣ်တၢ်ကူၣ်သ့နီၤ, လိၣ်ဘၣ်တၢ်ကူၣ်သ့, ဒ်စီၤၡလိၤမိၣ် အဝဲဒၣ်ဃ့ဝဲဒၣ် တၢ်ကူၣ်သ့အသိး တနံၤအံၤပဝဲသ့ၣ်တဖၣ်လၢပကလဲၤတၢ်ဆူညါစ့ၢ်ကီး ပလိၣ်ဘၣ်ဝဲဒၣ်တၢ်ကူၣ်သ့ လၢသ့ပဲာ်ဖးနီၤဖးတၢ်ဂ့ၤ, ဒီးသ့ဂဲၤဆၢထၢၣ်လၢတၢ်ဂ့ၤတခီန့ၣ်လီၤ. အဃိန့ၣ် ပကက့ၤကွၢ်က့ၤ မုၢ်ကၢၢ် 1 စီၤပၤ အဆၢဖးဒိၣ် 3 န့ၣ်, ဖဲန့ၣ်စီၤပၤၡလိၤမိၣ် ဖဲအဝဲကဲထီၣ်ဒၣ်စီၤပၤသီသံၣ်ဘှဲ ဒီးပကထံၣ်ဘၣ်ဝဲဒၣ်လၢတၢ်လၢဘၣ်ကွၢ်ဆၢၣ်မဲာ်အဆိကတၢၢ်ဒ်မ့ၢ်ဒၣ် မုၣ်ကမဲ ပိာ်မုၣ်ခံဂၤ မိၢ်သးစၢ်ခံဂၤ လၢအဝဲသ့ၣ်မံ ဒီးကျံၤသံဘၣ်အဖိတဂၤန့ၣ်လီၤ. ဆိဒီးဖဲန့ၣ်တၢ်လၢပထံၣ်ဘၣ်ဝဲဒၣ် စီၤပၤၡလိၤမိၣ် ဃ့ဝဲတၢ်ကူၣ်သ့န့ၣ် ကစၢ်ယွၤဟ့ၣ်အီၤဧါ, ကစၢ်ယွၤဟ့ၣ်န့ၣ် အဝဲကဲထီၣ်စီၤပၤသီသံၣ်ဘှဲန့ၣ် ပှၤကံးစး တၢ်လၢပှၤတၢ်ကီတၢ်ခဲမ့ၢ်အိၣ်န့ၣ် ပှၤဟဲပာ်ဖျါထီၣ်, ဒီးဖဲန့ၣ်ပှၤကမျၢၢ်သ့ၣ်တဖၣ်အါမးလၢကစံၣ်ညီၣ်တၢ်ကွၢ်တၢ်, စီၤၡလိၤမိၣ်ကဲထီၣ်စီၤပၤသီသံၣ်ဘှဲအသးစၢ်စၢ်ဖိလီၤ. စီၤတၢ်ဂ့ၢ်တခါအံၤမ့ၢ်စီၤပၤကမၤဒ်လဲၣ်, စီၤပၤအကကွၢ်လၢတၢ်သူၣ်ကနီၤသးကနီၤ မ့ၢ်ပစီၤပၤကမၤဒ်လဲၣ်. စီၤပထံၣ်ဘၣ်ဒၣ်ဖဲန့ၣ်တၢ်မနုၤလဲၣ်, ပိာ်မုၣ်တဂၤန့ၣ် အဝဲဒၣ်မံဒီးကျံၤဘၣ်အဖိ, ကျံၤဘၣ်အဖိ, ဒီးအဝဲဒၣ်မ့ၢ်တဲလၢဖဲန့ၣ် တယ့နိပၢၢ်လီၤသးကဒိအဖိနံၤန့ၣ်ဘၣ်မနုၤလဲၣ်, အဖိန့ၣ်တမူလၢၤဘၣ်အဃိန့ၣ် အဝဲလဲၤလဲဝဲဒၣ်လၢပှၤအဖိန့ၣ်လီၤ. အအံၤပထံၣ်ဘၣ်ဝဲဒၣ် လၢစိၤဆၢကတီၢ်လၢမဲာ်ညါကတဲာ်ကးတၢ်တတီတလိၤ လၢပှၤအံၣ်စရ့လးဖိသ့ၣ်တဖၣ်အကျါန့ၣ်လီၤ. လဲၤလဲဝဲဒၣ်အဖိတလၢန့ၣ်ဂၤ, ဒီးယဆိကမိၣ်မိၢ်တလးမံဘၣ်သးတုၤဒၣ်လဲာ် ပှၤလဲအဖိတသ့ၣ်ညါ ကျံၤဘၣ်အဖိတသ့ၣ်ညါဆိ အအံၤကပျဲဖးဒိၣ်, စးဖဲဂီၤခီန့ၣ် ပၢၢ်လီၤသးကဒိဝဲဒၣ်အဖိနံၤဘျီဘၣ်မနုၤလဲၣ်, အဖိန့ၣ် တမ့ၢ်အဖိလၢၤ. စီၤဝဲသ့ၣ် ပြဿနာတခါအံၤတၢ်မနုၤလဲၣ်, လဲၤတုၤလၢစီၤပၤအမဲာ်ညါလီၤ. လဲၤတုၤလၢစီၤပၤအမဲာ်ညါဘျီန့ၣ် စီၤပၤန့ၣ် အဝဲဒၣ်ကနၣ်တၢ် တၢ်ကဲထီၣ်စီၤပၤသီသံၣ်ဘှဲလီၤန့ၣ်, စီၤပၤကကွၢ် တၢ်တဂၤအံၤကမၤဒ်လဲၣ်, တၢ်တဂၤအံၤကမၤဒ်လဲၣ်. ဖဲန့ၣ်လၢန့ၣ်တဂၤ အဖိလၢအမူန့ၣ်ယဖိ, ဖိလၢအမူန့ၣ်ယဖိ, ဖဲန့ၣ်ပှၤသ့ၣ်တဖၣ် ဖဲခိၣ်ချဲထီၣ်အသးဖဲန့ၣ်အခါန့ၣ် စီၤပၤတဲဟဲစိာ်နးဖးဒိၣ်တဘ့ၣ်, ဃဲးဖးဒိၣ်တဘ့ၣ်, တၢ်အံၤ ပှၤအဂၤဒ်ကဆိကမိၣ် စီၤပၤဒ်န့ၣ် ကမၤဒ်လဲၣ်. စီၤပထံၣ်ဘၣ်လၢတၢ်မနုၤလဲၣ်, တဲဝဲဒၣ် ဖိလၢအမူတဂၤန့ၣ် လံၤတဂၤန့ၣ်တဲသးဖိ, လံၤတဂၤန့ၣ်တဲသးဖိအဃိသတးမနုၤလဲၣ်, ခိသ့ၣ်ပှၤအလိၤလိၤဝံၤလီၤ. စီၤပၤလၢအတၢ်ကူၣ်ဘၣ်ကူၣ်သ့ထီၣ်ဘးလၢကဆိကမိၣ်တၢ်တဂၤအံၤအခိၣ်နူာ်တအိၣ်ဘၣ်. အဂ့ၢ်ဒ်လဲၣ်, ဖိသၣ်တဂၤနဘၣ်မၤသံအီၤ မ့ၢ်ကသံတဂၤလံမး, နကထါမၤသံအီၤဒီးအသီတဂၤန့ၣ်, အအံၤမ့ၢ်တၢ်တခါလၢ တဘၣ်ကျဲဘၣ်, ဘၣ်ဆၣ်ပှၤတတဲဒံးတၢ်နီတမံၤဘၣ်. ဖဲန့ၣ်န့ၣ် ပထံၣ်ဘၣ်လၢ ပှၤသးကကိးလီၤနီၢ်ကီၢ် ခွဲးလီၤနီၢ်ကီၢ် ဖိသၣ်တဂၤခံကူၣ်လီၤန့ၣ် တၢ်ကတိၤလၢဟဲသီၣ်ထီၣ်ဝဲဒၣ် မၤဟီကစၢ်ဧၢ, စီၤပၤဧၢ, မၤဟီ. အဂ့ၢ်ဒ်လဲၣ်, ပမ့ၢ်မၤန့ၣ်တဂၤတဝးဒီးဝံၤလီၤ. ဖိသၣ်တဂၤအံၤ ပမ့ၢ်မၤန့ၣ်တဂၤတဝးဒီးဝံၤလီၤ. ဖဲန့ၣ်မိၢ်, ဖဲန့ၣ်ပတၢ်လၢပမၤလိန့ၣ်ဘၣ် မိၢ်အသး, မိၢ်အသးန့ၣ် တဲဝဲဒၣ်ဒ်လဲၣ်, ဖိခွါလၢအမူတဂၤအံၤန့ၣ် ဟ့ၣ်ဆၣ်ခီလၢဘၣ်ခီတဂၤ. တၢ်လၢစီၤပၤၡလိၤမိၣ်အတၢ်လီၤဆီဖဲတခါန့ၣ် အဝဲသ့ကနၣ်ဝဲဒၣ် ပှၤသ့ၣ်တဖၣ်အံၤအကလုၢ်န့ၣ်လီၤ. သ့ကနၣ်ဝဲဒၣ် ပှၤသ့ၣ်တဖၣ်အံၤအကလုၢ်အဃိန့ၣ် ပထံၣ်ဘၣ်ဝဲဒၣ် ကဲပကပာ်လီၤတၢ်စံၣ်ညီၣ်လီၤ. ဖိလၢအမူတဂၤအံၤန့ၣ် ဟ့ၣ်က့ၤအီၤလၢအမိၢ် လၢအတဲဝဲဒၣ်ဟ့ၣ်ပိာ်မုၣ်တဂၤန့ၣ်န့ၣ်တက့ၢ်. ဖဲမ့ၢ်လီၤန့ၣ် ပှၤစံးထီၣ်ပတြၢၤအီၤ, ပှၤတဂၤအံၤ အသးမ့ၢ်စၢ်ဘၣ်ဆၣ် အိၣ်ဒီးတၢ်ကူၣ်သ့န့ၣ်လီၤ. အဃိန့ၣ် ကတိၤဒိခိၣ် 1 အဆၢဖိ 7 န့ၣ် သိၣ်လိပှၤသ့ၣ်တဖၣ်ဒ်လဲၣ်, တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါအခီၣ်ထံးလီၤ. အဃိန့ၣ် ကဲပကကွၢ်စးလံာ်စီဆှံတတီၤ ဖဲယိၤဟၣ်အဆၢဒိၣ် 15, ယိၤဟၣ်အဆၢဒိၣ် 15 အဆၢဖိ ပကကွၢ်ဖဲ 5 ဒီးဆူညါန့ၣ် ပကထံၣ်ဘၣ်ဝဲဒၣ် တၢ်မၤအသးဖိဖဲတခါ လၢပကစၢ်ခရံာ်တဲဝဲဒၣ်ဒ်အံၤ, ပကပာ်သူၣ်ပာ်သး ယိၤဟၣ်အဆၢဖးဒိၣ် 15, ကဲ, ပကကွၢ် ဖဲအဆၢဖိ ပကစးဖးဆၢ 5 တုၤလၢ 7 ဧါ, ဖဲပကကွၢ်တဲလဲၣ်, ယဲဒၣ်အံၤ ယမ့ၢ်စပံးအမုၢ်, သုဝဲသ့ၣ်အံၤ သုမ့ၢ်အဒ့အဖီလီၤ. ပှၤလၢအအိၣ်ဝဲလၢယပူၤ, ဒီးယအိၣ်လၢအပူၤန့ၣ် သၣ်ထီၣ်ဝဲဒၣ်အါဖျၢၣ်လီၤ. အဂ့ၢ်ဒ်အံၤ, မ့တမ့ၢ်လၢယၤဒီး သုမၤတၢ်တသ့နီတမံၤဘၣ်. တၢ်ကတိၤတခါအံၤလီၤ. ပှၤကူၣ်ဘၣ်ကူၣ်သ့, လၢတနံၤညါအံၤစံးလီၤသးလၢအကူၣ်ဘၣ်ကူၣ်သ့, ဘၣ်ဆၣ် တၢ်ဂ့ၢ်တနီၤနီၤန့ၣ် အဝဲသ့ၣ်တဖၣ် withdraw ဝဲအိၣ်. ပှၤကူၣ်ဘၣ်ကူၣ်သ့လၢအစံးလီၤသးလၢပှၤကူၣ်ဘၣ်ကူၣ်သ့, တၢ်ဂ့ၢ်တနီၤနီၤန့ၣ် အဝဲသ့ၣ်တဖၣ်မၤဝဲတဘၣ်ဘၣ်. ပကကွၢ်ဖဲဒၤနံးယ့လးအပူၤ, ပကွၢ်ဖဲဒၤနံးယ့လးအပူၤ, မ့တမ့ၢ်လၢယၤန့ၣ် သုမၤတၢ်တသ့နီတမံၤဘၣ်. ကဲ, ပကွၢ်လၢလံာ်ဒၤနံးယ့လးအပူၤ ဖဲပကထံၣ်ဘၣ်တၢ်မနုၤလဲၣ်. ဒီးလံာ်စီဆှံနမၤလိဒီတဘ့ၣ်ဒ်တၢ်ဘၣ်ထွဲလိာ်သးအိၣ်ဒၣ်ခဲလၢာ်ခဲဆ့လီၤ. အဃိန့ၣ် နဖးအီၤမုာ်, ဒီးနဖးအီၤပျီဒိၣ်မး အဂ့ၢ်ဒ်လဲၣ်, ပကထံၣ်ဘၣ်ဝဲဒၣ် လၢလံာ်စီဆှံပူၤဖဲန့ၣ် ကဲ, ပကကွၢ်ဝဲဒၣ်ဖဲအံၤ, စီၤပၤမံမီၢ်တၢ်, ဒၤနံးယ့လးအဆၢဖးဒိၣ် 2, စီၤပၤမံမီၢ်တၢ်, ဖဲန့ၣ်န့ၣ် အဝဲကိးဝဲဒၣ်, ကဲဖးကွၢ် ဖဲအဆၢဖိ 2 န့ၣ်ကဲလဲၣ်, 2:2, ဒီးစီၤပၤမၤလိာ်, ပှၤကိး, ပှၤကွဲးလံာ်, ပှၤသ့တၢ်အူတၢ်သမူ, ဒီးပှၤမၤကဒါပမဲာ်, ဒီးပှၤက့ၤစ့ၣ်ဖိ, ဒ်သိးအကဒုးနဲၣ်စီၤပၤလၢအတၢ်မံမီၢ်တဖၣ်လီၤ. ဒီးအဝဲသ့ၣ်ဟဲဝဲ, ဒီးဆၢထၢၣ်လၢစီၤပၤအမဲာ်ညါလီၤ. ဒီးစီၤပၤစံးအီၤ, ယမံမီၢ်တၢ်, ကဲ, တဲတဘီ, တၢ်ကီတၢ်ခဲဘၣ်ပှၤမၢကူၣ်ဖိ တၢ်လၢပှၤက့ၤစ့ၣ်ဖိန့ၣ်မ့ၢ်ပှၤခလဒဲး, ဒီးပကထံၣ်ဘၣ်ဝဲဒၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်အံၤ လၢစီၤပၤကိးန့ၢ်ပှၤအညၣ်တပၤနီတဂၤဘၣ်. ဘၣ်ဆၣ်ပကထံၣ်ဘၣ်ဖဲ, ကဲစီၤပၤတဲယမံမီၢ်တၢ်မနုၤလဲၣ်. တၢ်ကီတၢ်ခဲဘၣ်ဒီဒူၣ်, ဒီးမ့ၢ်ဒ်မ့ၢ်, တၢ်ယမံမီၢ်တၢ်နကသ့ၣ်ညါန့ၣ်, ဒ်န့ၣ်အသိးနမံမီၢ်တၢ်န့ၣ်, တမ့ၢ်ယကသ့ၣ်ညါစ့ၢ်ကီး. ပှၤကူၣ်ဘၣ်ကူၣ်သ့သ့ၣ်တဖၣ် တသ့ၣ်ညါလၢတၢ်နီတမံၤဖဲန့ၣ် အဝဲတဲဒၣ် စီၤပၤဧၢ တဲပှၤလၢနတၢ်မံမီၢ်, ယတဲသုတကဲ, သုမ့ၢ်ပှၤကူၣ်ဘၣ်ကူၣ်သ့, ယဲဒ်ယအိၣ်ဒီးတၢ်ဂ့ၢ်တခါလီၤ. သုဖးမံဘၣ်, ယကဟ့ၣ်သုတၢ်လၤကပီၤ, ဘၣ်ဆၣ်, သုမ့ၢ်တသ့ၣ်ညါန့ၣ်ဘၣ်မနုၤလဲၣ်, သုကဘၣ်တၢ်စံၣ်ညီၣ်ကိးဂၤဒဲးလီၤ. သုကဘၣ်သံန့ၣ်လီၤ. အဃိန့ၣ် ဖးကွၢ်ဖဲအဆၢဖိ 10 န့ၣ် တဲဝဲဒၣ်ဒ်လဲၣ်. ပှၤက့ၤစ့ၣ်ဖိစံးဆၢတၢ်လၢစီၤပၤအမဲာ်ညါ, ဒီးစံးဝဲဒၣ်, ပှၤစံးဘၣ်စီၤပၤအတၢ်တမံၤန့ၣ် တအိၣ်ဘၣ်လၢဟီၣ်ခိၣ်ချၢနီတဂၤဘၣ်. အဃိန့ၣ် တနံၤညါအံၤန့ၣ် ပှၤကူၣ်ဘၣ်ကူၣ်သ့န့ၣ် ကလၢပှဲၤလၢတၢ်ခဲလၢာ်ဧါ. တလၢပှဲၤဘၣ်, တလၢပှဲၤဘၣ်. ပှၤကူၣ်ဘၣ်ကူၣ်သ့ တၢ်လၢအမၤဝဲတသ့အိၣ်ဘီ. အဃိန့ၣ် တနံၤညါအံၤ တၢ်တခါအံၤ မ့ၢ်တၢ်လၢပဘၣ်ဆိကမိၣ်က့ၤအီၤ, စီၤပၤဧၢ နတၢ်မံမီၢ်တခါအံၤ တဘၣ်သံတဲလၢပဝဲသ့ၣ်တဖၣ်တဂ့ၤ, ဟီၣ်ခိၣ်ချၢန့ၣ် မတၤမၤဖးနတၢ်မံမီၢ်တဘၣ်ဘၣ်. အဃိန့ၣ် ဆဲးဖးဝဲ, ဆဲးကွၢ်ဝဲဒၣ်ဖဲအံၤ, ဆဲးအဆၢဖိ 11 န့ၣ် တဲဝဲဒၣ်ဒ်လဲၣ်. ဒီးတၢ်လၢစီၤပၤဃ့ဝဲတမံၤန့ၣ် မ့ၢ်တၢ်ကီတမံၤလီၤ. မ့တမ့ၢ်ဘၣ်ကစၢ်တဖၣ် လၢအတအိၣ်တဆိးဘၣ်လၢတၢ်ဖံးတၢ်ညၣ်အပူၤဘၣ်ဒီး, တၢ်ဒုးနဲၣ်သ့လၢစီၤပၤအမဲာ်ညါတအိၣ်ဘၣ်နီတဂၤဘၣ်. စီၤပၤလၢ မ့တမ့ၢ်ဘၣ်ကစၢ်လၢအိၣ်လၢတၢ်ဖံးလၢ်ညၣ်လၢ်တဂၤအံၤအပူၤဘၣ်ဒီး, မတၤမၤစံးဆၢတၢ်ထုကဖၣ်တဘၣ်ဘၣ်. စီၤပၤကူၣ်ဘၣ်ကူၣ်သ့သ့ၣ်တဖၣ်က့ၤဘၣ်မလဲၣ်, တၢ်ကီလံမး အလဲၤမၠးအီၤလံ, လဲၤမၠးအီၤ, ပှၤကူၣ်ဘၣ်ကူၣ်သ့ မၤတဘၣ်ဘၣ်. ဆိဒီးတၢ်မနုၤလဲၣ်, ကဘၣ်တၢ်စံၣ်ညီၣ်လီၤ. ဖဲန့ၣ်ပှၤကလဲၤကိးပှၤကူၣ်ဘၣ်ကူၣ်သ့ခဲလၢာ် ဖဲန့ၣ်လၢမတၤပာ်လဲၣ်န့ၣ်, ပှၤအသီသံၣ်ဘှဲလၢ ဟဲတုၤသီသံၣ်ဘှဲလၢမ့ၢ်ဒၣ် စီၤဒၤနံးယ့လး, စီၤမ့ၡး, စီၤၡဒြး, စီၤပ့းတၢ်နကိၣ်သ့ၣ်တဖၣ်ပာ်ဝဲဒၣ်, ဒီးအဝဲသ့ၣ်ပှၤဟဲကိး, ပှၤဟဲကိးဘျီတဲ တၢ်မနုၤလဲၣ်, ပှၤကူၣ်ဘၣ်ကူၣ်သ့ဖးဝဲဒၣ်တဘၣ်အဃိန့ၣ် စီၤပၤကစံၣ်ညီၣ်သံအီၤကိးဂၤဒဲးလီၤ. အဃိန့ၣ် ပကထံၣ်ဘၣ်ဝဲဒၣ် 16 တဲလဲၣ် စီၤဒၤနံးယ့လးလဲၤနုာ်ဆူစီၤပၤအအိၣ်, ဒီးဃ့ကညးစီၤပၤလၢအကဟ့ၣ်အီၤလၢအဆၢကတီၢ် လၢသးကဖး လၢအဒိၣ်အယိာ်လၢစီၤပၤအမဲာ်ညါလီၤ. 17 တဲလဲၣ်, တုၤနုၤတစုစီၤဒၤနံးယ့လးလဲၤဆူအဟံၣ်, ဒီးဘိးဘၣ်သ့ၣ်ညါအဂီၢ်မီၢ်, စီၤဃနၤနယၤ, စီၤမံၡၤယ့လး, စီၤအၤစရံယၤ, ဒ်သိးအကဃ့လၢမူခိၣ်အကစၢ် တၢ်သးကညီၤလၢတၢ်ခူသူၣ်တမံၤအံၤအဂ့ၢ်, လၢပှၤသုတမၤဟးဂီၤစီၤဒၤနံးယ့လး ဒီးအဂီၢ်မီၢ် အိၣ်လၢဘၤဘူလိၣ်အပှၤကူၣ်သ့တဂၤတဖၣ်အဂ့ၢ်လီၤ. အဃိန့ၣ် ပကကွၢ်လံာ်စီဆှံလီၤ. တၢ်ပမၤလိလံာ်စီဆှံ ပလဲၤဒၣ် ယၤကိာ်, ယၤကိာ်, ပှၤလၢယၤကိာ်အဆၢဖးဒိၣ် 1, ပမၤဟူပကိးဂၤဒဲးအိၣ်ဒီး ပမၤသ့ၣ်နီၣ်လီၤပသးလီၤ. ယၤကိာ်အဆၢဖးဒိၣ် 1 ဖဲသိၣ်လိပှၤသ့ၣ်တဖၣ်ဒ်လဲၣ်. အဆၢဖိ 5 တဲဝဲဒၣ်ဒ်လဲၣ်. ဒီးသုဝဲသ့ၣ်တဂၤဂၤန့ၣ် န့ၢ်တၢ်ကူၣ်သ့ကူၣ်ဘၣ် အလီၢ်မ့ၢ်အိၣ်ဒီး, မ်အဃ့လၢယွၤ လၢအဟ့ၣ်တၢ်ညီ လၢပှၤခဲလၢာ်ဒီး တဒုၣ်ဒွဲၣ်ဘၣ်တၢ်ဘၣ်န့ၣ်တက့ၢ်. ဒီးကဟ့ၣ်လီၤအီၤလီၤ. ဖဲပထံၣ်ဘၣ်ဝဲဒၣ် မတၤမၤစံးဆၢတဘၣ်. ဘၣ်ဆၣ်တနံၤညါအံၤန့ၣ် တၢ်လၢပှၤကညီအစ့ကတၢၢ်ခီၣ်ကတၢၢ်လံန့ၣ် သ့ၣ်ညါကစၢ်ယွၤအအိၣ်တၢ်စံးဆၢအိၣ်ဒၣ်ထီဘိန့ၣ်လီၤ. ကစၢ်ယွၤအိၣ်တၢ်စံးဆၢအိၣ်ဒၣ်ထီဘိတထံၣ်ဃီလီၤ. အဃိန့ၣ် ပကထံၣ်ဘၣ်ဖဲတၢ်မနုၤလဲၣ်, တဲဝဲဒၣ် အဝဲသ့ၣ်အစ့ကတၢၢ်ခီၣ်ကတၢၢ်လံ. အဃိန့ၣ် ဖဲမုၢ်ဂီၤပဖးဝဲဒၣ် လံာ်ယိၤဟၣ် 15 အဆၢဖိ 5 တုၤလၢ 6, 7 န့ၣ်, မ့တမ့ၢ်လၢယၤဒီး သုမၤတၢ်တသ့နီတမံၤ, သရၣ်မုၣ်တဂၤအုၣ်အသး, ယနၢ်ဟူကၠၣ်နနၢ်, တဲဝဲဒၣ် အဝဲလဲၤထီၣ်ဒၣ် doctor ဘွဲ့ လၢထံဂၤကီၢ်ဂၤ, ဒီးထံၣ်လီၤအသးဒီးပိာ်ခွါတဂၤ doctor စ့ၢ်ကီးလီၤ. အဲၣ်ဒိးပသ့အသး, ဒီးအဝဲသ့ၣ်ခံဂၤအဲၣ်လီၤပသ့အသးန့ၣ် အမိၢ်အပၢ်ဒ်တြီလီၤ ဖိမုၣ်ဧၢ, တၢ်ဘူၣ်တၢ်ဘါတဒ်သိးဘၣ်, အဃိတဂ့ၤဘၣ်. အိ အမိၢ်သုသ့ၣ်ညါတၢ်မနုၤ, doctor ခံဂၤလဲၣ်လီၤ တလိၣ်ဘၣ်. တၢ်အဲၣ်တၢ်ကွံ ပဝဲသ့ၣ်တဖၣ် ပလဲၤလၢတၢ်နၢ်ပၢၢ်သ့လီၤ. ပတၢ်ကူၣ်ဘၣ်ကူၣ်သ့တဖုၣ်နီတဂၤဘၣ်. အမိၢ်ပၢ်တဲတသ့ဘၣ်. ဒီးမ့ၢ်ဒၣ် တၢ်နလဲၤသိၣ် doctor ဘျီဘၣ်သ့လၢၤ, အတၢ်ကူၣ်ဘၣ်ကူၣ်သ့ထီ, ဖဲန့ၣ်အဝဲသ့ၣ်တဖၣ်ကဖျီသးလီၤ. ပှၤသဘီတတူၢ်ဘၣ်. နာ်က့အဝဲသ့ၣ်ကဖျီလီၤ. ဘၣ်မနုၤလဲၣ် မၤန့ၢ်ဟီၣ်ခိၣ်ဘၣ်တၢ်ကူၣ်ဘၣ်ကူၣ်သ့အထီကတၢၢ်လံန့ၣ်, အဝဲသ့ၣ်ဟဲက့ၤ, အဝဲဟဲက့ၤလၢန့ၣ်တဂၤဒ်အိၣ်တ့ၢ် ဟဲက့ၤဆးဝဲဒၣ်သဒိသမံအီကံဝံၤလံ, ဟဲက့ၤဆးဆိဝဲဒၣ် လၢအဝဲသ့ၣ်ကဖျီသးလီၤ. ဒီးထီဘိန့ၣ်ဆဲးသွဲၣ်ထီၣ်အသးလီၤ. ပကဖျီသးလၢမုၢ်ပှဲၤနံၤမတၤ, ဒီးပကကၤအီကံယၤမတၤ, တၢ်မုာ်ဘၣ်. ဘၣ်ဆၣ်ဖဲအဝဲဆးအီကံဝံၤဒီးကတဲာ်ကတီၤသးခဲလၢာ်ဝံၤ, အိၣ်တ့ၢ်လီၤ. အဝဲသ့ၣ်ကသံၣ်ဆၢဖးကတီၢ်လၢကဖျီသးမုၢ်နံၤဒီးကဟဲက့ၤဒီးကဖျီသး ဖဲန့ၣ်တၢ်ပိာ်ခွါ လၢအဝဲတၢ်အဲၣ်တီန့ၣ်တဲဝဲဒၣ် ဝံသးစူၤယၤလီၤ. ယဟဲက့ၤဖျီသးဒီးနၤတသ့လၢၤဘၣ်. အဂ့ၢ်ဒ်လဲၣ်, တၢ်ဘူၣ်တၢ်ဘါ လၢယတၢ်ဘူၣ်တၢ်ဘါန့ၣ် သးကတဲာ်ထီၣ်ယၤလၢခိၣ်နၢ်အဃိန့ၣ်, ယဟံးဝဲဒၣ်တၢ်ဘူၣ်တၢ်ဘါတဒ်သိးတသ့ဘၣ်. ဖဲန့ၣ်သရၣ်မုၣ်တဂၤန့ၣ် လၢသးတၢ်ထးခိၣ်ပူၤန့ၣ် တၢ်ဟဲထီၣ်ဝဲဒၣ်တခါလၢမ့ၢ်လၢတၢ်မနုၤလဲၣ်, မ့တမ့ၢ်လၢယၤဘၣ်ဒီး သုမၤတၢ်တသ့နီတမံၤဘၣ်. နကမ့ၢ်မစၢ် doctor တဂၤဒံး, doctor square တန့ၢ်ဘၣ်. အဂ့ၢ်ဒ်လဲၣ်, တၢ်လၢပှၤကညီန့ၣ် အတၢ်ကီတၢ်ခဲအိၣ်လၢအလီၢ်ဒီးအသနၢၣ်ကိးဂၤဒဲးန့ၣ်လီၤ. အဃိန့ၣ်တၢ်လီၢ်တၢ်ကီတၢ်ခဲတနီၤနီၤန့ၣ် ပမၤတန့ၢ်ဘၣ်. ပှၤကူၣ်ဘၣ်ကူၣ်သ့ဆိကမိၣ်ဝဲဒၣ်တဘၣ်ဘၣ်. ဘၣ်ဆၣ်တနံၤညါအံၤ စီၤဒၤနံးယ့လး ဒီးအတံၤသကိးသ့ၣ်တဖၣ် ပကထံၣ်ဘၣ်အီၤ အဝဲသ့ၣ်ဃ့ဝဲလၢကစၢ်ယွၤ, ဒီးကစၢ်ယွၤကတဲာ်ကတီၤန့ၢ်အီၤ. တၢ်လၢကစၢ်ယွၤန့ၣ် မ့မ့ၢ်ပှၤအဂၤန့ၣ် နကဘၣ်ဟ့ၣ်အီၤ, ကဟ့ၣ်နၤတၢ်မံမီၢ်အဂီၢ်န့ၣ် နကဘၣ်ဟ့ၣ်အီၤသးသး, ဒီးတၢ်မံမီၢ်အခီပညီန့ၣ် နကဘၣ်ဟ့ၣ်ဒံးအီၤသးသး. ဘၣ်ဆၣ်ဖဲပကထံၣ်ဘၣ်ဒၣ်လၢ အဝဲသ့ၣ်ဘါထုကဖၣ်ဝဲဒၣ်, ဒီးကစၢ်ယွၤဟ့ၣ်လီၤအီၤလၢတၢ်စံးဆၢတကးဘၣ်, ဃုာ်ဒီးတၢ်မံမီၢ်အခီပညီလီၤ. ကွၢ်ဖဲဒၤနံးယ့လး 2 အဆၢဖိ 27 ဒီး 28 န့ၣ် ဖဲန့ၣ်ပသးဖးဃီတဲလဲၣ်, စီၤဒၤနံးယ့လးစံးဆၢတၢ်လၢစီၤပၤအမဲာ်ညါ, ဒီးစံးဝဲဒၣ်, တၢ်ခူသူၣ်တမံၤလၢစီၤပၤဃ့ဝဲန့ၣ်, ပှၤကူၣ်တၢ်သ့, ပှၤသ့တၢ်အူတၢ်သမူ, ပှၤကွဲးလံာ်, ဒီးပှၤကွၢ်ဆၣ်အိၣ်ဖီအိၣ် သ့ဒုးနဲၣ်အီၤ စီၤပၤတသ့ဘၣ်နီတဂၤဘၣ်. မ့မ့ၢ်ကစၢ်အိၣ်လၢမူခိၣ်တဂၤလၢ အလီၣ်ဖျါတၢ်ခူသူၣ်တဖၣ်, ဒီးအဝဲဒၣ်ဘိးဘၣ်သ့ၣ်ညါစီၤပၤ နဘူၤခၣ်နံစၢ် လၢတၢ်လၢအကမၤအသးလၢမုၢ်နံၤတဖၣ်လၢအလီၢ်ခံန့ၣ်လီၤ. နတၢ်မံမီၢ်, ဒီးနမဲာ်အထံၣ်တၢ်လၢညါခီလၢနလီၢ်မံအပူၤန့ၣ် မ့ၢ်အအံၤ, ကွၢ်တံၢ်. အဃိန့ၣ် တနံၤတၢ်မံမီၢ်နာ်က့ အိၣ်ဒၣ်လၢကစၢ်ယွၤအတၢ်ပၢတၢ်ဆှၢအဖီလာ်လီၤ. နမံမီၢ်တၢ်မနုၤလဲၣ် တၢ်ဂီၤထူတဒု, စီၤဒၤနံးယ့လးဟီန့ၢ်အီၤ ကကနနလီၤတံၢ်လီၤဆဲး တၢ်မံမီၢ်တဂၤန့ၣ် အခီပညီဘၣ်ဒ်န့ၣ်လီၤ. စီၤပၤဧၢ, နစိၤအံၤ ကစၢ်ယွၤပာ်ထီၣ်ထီနၤ အဃိသတးဒ်ကဲနၤလၢခိၣ်မဲာ်သးထူလီၤ. ခဲကဲဒ်ဘီမုၢ်တဘီမုၢ်တဘီမုၢ်ဖဲန့ၣ်န့ၣ် ပထံၣ်ဘၣ်ဝဲဒၣ် ကစၢ်ယွၤန့ၣ် အဝဲဒၣ်ဟ့ၣ်လီၤတၢ်မံမီၢ်တကးဘၣ်, ဟ့ၣ်လီၤဃုာ်ဒီးအခီပညီလၢစီၤဒၤနံးယ့လး လၢအသန့ၤအသးလၢကစၢ်န့ၣ်လီၤ. အဃိတနံၤအံၤတၢ်ကီတၢ်ခဲ လၢမုၢ်မဆါတနံၤအိၣ်ဒီးပှၤကိးဂၤဒဲးလီၤ. ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ်အါတက့ၢ် ပလဲၤမုၢ်လၢ်တၢ် လၢပှၤကညီ. အဃိတဲနမ့ၢ်အဲၣ်ဒိးသ့ၣ်ညါနပှ့ၤန့ၣ် သံကွၢ်ကစၢ်ယွၤ, နမ့ၢ်အဲၣ်ဒိးသ့ၣ်ညါနပှ့ၤန့ၣ် သံကွၢ်ကစၢ်ယွၤ. အဃိန့ၣ် ကွၢ်ဖဲယံးရမံယၤ အဆၢဒိၣ် 1 န့ၣ် ပထံၣ်ဘၣ်ဝံယံးရမံယၤ အဝဲဒၣ်ဂ့ၢ်လိာ်သးဒီးကစၢ်ယွၤ, အဝဲဒၣ်ဆိကမိၣ်လီၤသးလၢတမ့ၢ်တၢ်နီတမံၤဘၣ်, ဘၣ်ပာ်ဝံယံးရမံယၤ ဖဲအံၤပထံၣ်ဘၣ်လၢကစၢ်ယွၤတဲအီၤန့ၣ်, ကဲ ပကွၢ်ဖဲဝံယံးရမံယၤအဆၢဖးဒိၣ် 1 အဆၢဖိ 4 ဒီး 5 န့ၣ်တဲလဲၣ်, ယွၤအကလုၢ်ဘၣ်ယၤ, ဒီးစံးဝဲဒၣ်, လၢယတချုးတ့လီၤဒံးဘၣ်နၤလၢပှၤဟၢဖၢပူၤန့ၣ်ဘၣ်ဒီး, ယသ့ၣ်ညါနၤ, ဒီးနတချုးဟဲထီၣ်ဒံးဘၣ်လၢပှၤဒၢလီၢ်အပူၤန့ၣ်ဘၣ်ဒီး, ယပာ်နၤလီၤဆီဒၣ်တၢ်, ဒီးပာ်နၤလၢဝံတဂၤလၢပှၤကလုာ်တဖၣ်အဂီၢ်လီၤ. ယပာ်နၤလီၤဆီပံသး လၢမိၢ်ဒၢလီၢ်ပူၤလံၤလံၤန့ၣ်, တနံၤညါအံၤ နကဘၣ်ကဲထီၣ်တၢ်မနုၤလဲၣ်, တၢ်မနုၤလဲၣ်န့ၣ်, ယအိၣ်ဒီးတၢ်တိာ်လၢမိၢ်ဒၢလီၢ်ပူၤလံၤလံၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် လၢပအိၣ်လၢကစၢ်ခီၣ်ထံးမဲာ်ညါအံၤန့ၣ်, တဘျီဘျီပသးကလီၤဘှါ လၢတၢ်ကီတၢ်ခဲသ့ၣ်တဖၣ်အဃိ, တဘျီဘျီပသးကလီၤဘှါလၢတၢ်ကွၢ်ဆၢၣ်မဲာ်လၢပတၢ်လီၤဟိသ့ၣ်တဖၣ် အိၣ်ဝဲဒၣ်လၢပလီၢ်ပကျဲပသနၢၣ်ကိးဂၤဒဲးန့ၣ်လီၤ. အဃိန့ၣ် မတၤဂ့ၤမတၤဂ့ၤ တနံၤညါအံၤအိၣ်ဒီးတၢ်လီၤဟိလၢအတၢ်အိၣ်မူပူၤကိးဂၤဒဲးလၢအမၤဝဲတသ့ဘၣ်. ဘၣ်ဆၣ်ကစၢ်ယွၤလၢအတ့နၤ အဝဲဒၣ်သ့ၣ်ညါတၢ်ခဲလၢာ်ခဲဆ့အဃိန့ၣ် လၢခံကတၢၢ်လံာ်စီဆှံတဆၢ လၢပကဟံးန့ၢ် ဒီးမၤလိအီၤန့ၣ် မ့ၢ်ဒၣ်လံာ်လူၤကၣ် အဆၢဖးဒိၣ် 5, လံာ်စီဆှံတဆၢအံၤ ပနၢ်ဟူတၢ်ဒီးဘိတဘိယူၢ်ဃီ လၢပကဟံးန့ၢ်က့ၤတၢ်မၤလိတဟါညါအံၤန့ၣ်, ကဲ ဖဲပကထံၣ်ဘၣ်ဝဲဒၣ် လံာ်လူၤကၣ်အဆၢဖးဒိၣ် 5 န့ၣ် မ့ၢ်ဝဲဒၣ် professional သမားတဂၤ. အဃိန့ၣ် ပထံၣ်ဘၣ်ဒီး တၢ်လၢပှၤထူးဘီ ဘောလုံးတသင်းန့ၣ် ပှၤအညၣ်တပာ်နီတဂၤ, အိၣ်ဒၣ်လီၤထဲ professional, အိၣ်ထဲပှၤထူးဘီသ့ကိးဂၤဒဲးလီၤ. ဘၣ်ဆၣ်ပှၤသ့ၣ်တဖၣ်အံၤ ကဘၣ်ကနၣ်မတၤကလုာ်န့ၣ် ကဘၣ်ကနၣ်ဒီး coach ကလုာ်လီၤ. ကဘၣ်ကနၣ် coach ကလုာ်လီၤ. Coach မ့ၢ်တဲအိၣ်ဖဲဂဲၤဖဲ, အိၣ်ဖဲဂဲၤဖဲ, အိၣ်ထဲ professional လီၤ. ဘၣ်ဆၣ် professional ကိးဂၤဒဲး ကဘၣ်ကနၣ်ဝဲဒၣ် coach အကလုာ်န့ၣ်လီၤ. အဃိသတးအံၤသ့ၣ်နီၣ် Muhammad Ali တဲဝဲဒၣ်ပကဲထီၣ် champion န့ၣ် ညီတဟါန့ၣ်, တၢ်နထူရၤမံန့ၣ်မၤန့ၣ် champion, ဘၣ်ဆၣ်ပကပၢၤဃာ် champion အံၤကီဒိၣ်မး, တၢ်အဲၣ်ဒိးမံလၢမံလၢမံ ဘၣ်ဆၣ်သး training ကိး ဂဲၤဆၢထၢၣ် အီၣ်မ့ၤမံဘဲလံဘၣ်လံ, အဝဲဒၣ်တအီၣ်မ့ၤလၢအီၣ်လၢအီၣ်, အဝဲဒၣ်ပီၣ်လၢအီၣ်လၢအီၣ်ဒံး, အဃိန့ၣ် ဃ့ၢ်တၢ်ဘှံးသးလံ, နမ့ၢ်အဲၣ်ဒိးကဲထီၣ် champion နထိဂၤ နကဘၣ်ထိဂၤန့ၣ် နဘၣ်ဃ့ၢ်ဒံး တနံၤတညါဘီယဲၢ်ကထိ, မံဒီးဘၣ်မံလၢအဆၢကတီၢ်, အီၣ်ဒီးဘၣ်အီၣ်လၢ coach ဒုးအီၣ်နၤ, တကးဒံးဘၣ်, နလီၤဘှံးလံတၢ်မိၣ်တလီၤသး train လၢၤဘၣ်န့ၣ်, နအဲၣ်ဒိး train ဂၤ champion ဒုးဘၣ်မလဲၣ်, နဘၣ်ကျဲးစၢးတၢ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပမ့ၢ်ကစၢ်ယွၤအဖိခါဒံး ခီဖျိလၢခရံာ်အဃိဘၣ်မလဲၣ်, ပကဲထီၣ်လံ. ဘၣ်ဆၣ်နကဆဲးကဲကစၢ်ယွၤအဖိတခါအံၤန့ၣ်, တနံၤညါအံၤ နအိၣ်မံခ့မံသဘ့ၣ်ဒံးတန့ၢ်ဘၣ်. သးစီဆှံမ့ၣ်အူ သးစီဆှံသးမံညီအီၣ်ကွံာ်သ့. အဃိန့ၣ်ယသ့ၣ်နီၣ်လၢယဖါတံၢ်တဂၤတဲဝဲဒၣ်, တၢ်လၢတၢ်ဘါကၠိတဖျၢၣ်န့ၣ် ပှၤဟဲဘါယွၤပှၤမံခ့လီၤ တၢ်အိၣ်ဖှိၣ်သရၣ်န့ၣ် ကအဲၣ်ဒိးမၤန့ၢ်အတၢ်အဆါဖိ, အမဆါခီန့ၣ် ကမၤတၢ်စံၣ်တဲၤတဲလီၤ လၢဘၣ်ဃးဒီးသးစီဆှံဟဲလီၤန့ၣ် ကမၤသးဒ်အံၤလီၤ. ဒ်သိးပှၤဘါယွၤ ပှၤကထံၣ်သးစီဆှံဟဲလီၤဘျီ ပှၤကနိးနိးကၢ်ကၢ်, မ့မ့ၢ်ပှၤဟဲဘါယွၤပှၤကၢၣ်, ဖဲဘျီန့ၣ် အဝဲမၢအတၢ်ဖိသၣ်ပှၢ်တဂၤ လဲၤထီၣ်ဃာ်လၢဒ်သိးတၢ်ဖီခိၣ်ဒ်စါ, လဲၤထီၣ်ဃာ်, ဒီးဟ့ၣ်လီၤဝဲဒၣ် အန့ၣ် ထိၣ်ယိတဘ့ၣ်, ထိၣ်လွံၢ်တဘ့ၣ်, ဟ့ၣ်လီၤဝဲဒၣ်အဝါဖိ ယမ့ၢ်တဲသးစီဆှံဟဲလီၤလံန့ၣ် နဘၣ်ပျၢ်လီၤထိၣ်လွံၢ်နၢ်ဟူဧါ. ကနၣ်ညံဃာ်သး, တၢ်အီၣ်ဒၣ်တၢ်ဘါတချုးထီၣ် နဘၣ်လဲၤထီၣ်ဆိဃာ် မ့ၢ်နလဲၤထီၣ်နတၢ်ကဝါယဲၢ်မံနၤ, တၢ်ဖိသၣ်ပှၢ်တၢ်လဲၤထီၣ် တၢ်ကိးပသ့ၣ်န့ၣ်, တၢ်ကပၢယွၤပသ့ၣ်, ဒီးတကးဒံးဘၣ် တၢ်ဘါယွၤတၢ်သရၣ်န့ၣ် ကစံၣ်တဲၤတဲဘၣ်ခီဒံးဖးယံၤဒံး, အဝဲခီခီခီလၢတၢ်ဖီခိၣ်တၢ် နဆ့ၣ်နီၤယံၤ နဆ့ၣ်နီၤဃီလီၤ အဝဲဒၣ်စူၣ်လီၤကီအသး, စူၣ်လီၤကီအသး မံဘၣ်သး, ဒီးနကပၢယွၤတလၢမံဘၣ်သး, အလီၤတံၢ်သရၣ်လဲၤသရၣ်စံၣ်တဲၤတဲလီၤ, တုၤသးစီဆှံဟဲလီၤဝဲန့ၣ် တၢ်မနုၤမးတသိး, တၢ်ဘှ့ၣ်ပြံ, အဘျီပှၤခီ မ့ၢ်တၢ်မနုၤကမၤသရၣ်ထါမး, တုၤသးစီဆှံဟဲလီၤဝဲဒၣ်န့ၣ် တၢ်မနုၤမးတလီၤဆီ, အဘျီ လၢခံသရၣ်မၤဒိၣ်မၤကိၣ်လီၤ. တုၤသးစီဆှံဟဲလီၤအဖုသံနီၣ်ဒီး အဘျီကွၢ်ဝဲအထိၣ်လွံၢ်ဘ့ၣ် ဟါမၢ်, အထိၣ်လွံၢ်တဘ့ၣ် တၢ်မံညီၤဟဲအီၣ်လၢတၢ်ကပၤ အတဟါမၢ်. အဘျီတဲဒၣ် သရၣ်ဧၢ သးစီဆှံတၢ်မံညီၤအီၣ်ဝံၤလံ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် နကဲထီၣ်ပှၤခရံာ်ဖိညီညီဖိလီၤ. ဘၣ်ဆၣ်တနံၤညါအံၤကစၢ်ယွၤအဖိ လၢနကဘၣ်ဆးအိၣ်မူအီၤအံၤန့ၣ် တနံၤညါအံၤတၢ်တညီဘၣ်. နဘၣ်ဒ်သိး Holy Field တဲဝဲဒၣ် ပဘၣ်ထဲဃာ် ပ champion တခါအံၤ ကီ အဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး ဖဲပအဲၣ်ဒိးမံထိမံတန့ၢ်ဘၣ် ဖးအီၤကစၢ်အကလုၢ်ကထါ တအဲၣ်ဒိးဂဲၤဆၢထၢၣ်ဘၣ် ဂဲၤဆၢထၢၣ် နဘၣ်ဟံး quiet time မ့ၢ်ဘၣ်. ဆိန့ၣ်တနံၤညါအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး လၢပကမ့ၢ်ဒၣ် professional, professional ခွါဒဲးလီၤ. ဘၣ်ဆၣ် professional လၢအဒိကနၣ်ကစၢ်အကလုၢ် professional တဒိကနၣ်ကစၢ်အကလုၢ်အံၤဒီးယိထိလီၤ. ဖဲန့ၣ်ပထံၣ်ဘၣ်တၢ်မနုၤလဲၣ် professional နာ်က့လီၤ. မၤတန့ၢ်အိၣ် စီၤပ့းတရူး, တၢ်လၢစီၤပ့းတရူးန့ၣ် အဝဲဒၣ်မ့ၢ်ဝဲဒၣ် ပှၤသ့ၣ်ညါထံဂ့ၤ, ပှၤသ့ၣ်ညါညၣ်ဂ့ၤကၢ်နၤ, ပီၣ်လဲၣ်ကၤလံၤလါ တလဲၤဖီၣ်ညၣ်လၢမဆါခီနီတဘျီ, တၢ်ထံဆှံန့ၣ် ညၣ်နလဲၤဖီၣ်လၢမဆါခီတန့ၢ်ဘၣ်. စီၤဝဲသ့ၣ်လဲၤလၢမနၤခီ professional သ့ၣ်ညါ ဒီးတကးဒံးဘၣ် အဝဲတမ့ၢ်ပှၤပတီၢ်မုၢ်ဘၣ်, အိၣ်ဒီးအကဘီကကနနၤ, လဲၤဒီးကဘီ, ဒီးအဝဲဒၣ်အိၣ်ဒီးအစး, တၢ်လၢအစးတဘ့ၣ်တဘ့ၣ်န့ၣ် ပှၤလၢအပာ်န့ၣ် မ့ၢ်ပှၤသထ့ဖးဒိၣ်ညါ. စီၤအဝဲဒၣ် professional လၢမၤညၣ်, professional လၢသ့ၣ်ညါထံဂ့ၤထံသး, ဒီးအိၣ်ဒီးပှၤမၤသကိးတၢ်. ဘၣ်ဆၣ်ဖဲပကထံၣ်ဘၣ်ဝဲဒၣ် ကဲသးဖးကွၢ် ပကဖးကွၢ်ဖဲန့ၣ် ဖဲလူၤကၣ်အဆၢဖးဒိၣ် 5, ဖဲပကထံၣ်ဘၣ်ဝဲဒၣ် လၢလံာ်စီဆှံတဲဝဲဒၣ်ဒ်လဲၣ်. ဖဲပကထံၣ်ဘၣ်ဝဲဒၣ် စီၤပ့းတရူးအတၢ်ကတိၤဖိတထံၣ်, ဖဲအဆၢဖိ 5 န့ၣ်တဲဝဲလဲၣ်, ဒီးစီၤၡံမိၣ်ကတိၤဆၢတၢ်ဒီးစံးဘၣ်အီၤ, ကစၢ်ဧၢ, ပမၤသ့ၣ်သီတနၤကျၢၤ, ဒီးပတန့ၢ်ဘၣ်တၢ်နီတမံၤဘၣ်. တမၤဝဲတမ့ၢ်ဘၣ်, မၤဝဲ, တကြိုးစားတမ့ၢ်ဘၣ်, ကြိုးစား, ဒီနၤကြိုးစားဝဲ, တမံဘၣ်တဂဲၤဘၣ်, ဘၣ်ဆၣ် တန့ၢ်နီတဘ့ၣ်ဘၣ်. စီၤအဝဲသ့ၣ်ဘၣ်က့ၤဒ်လဲၣ်. ကဘၣ်က့ၤဒၣ်ဆူယၤခီန့ၣ်. အဃိန့ၣ် နဖီၣ်ညၣ်မ့ၢ်တန့ၢ် နက့ၤန့ၣ် အကတဲဒ်ဒီးပ့းတရူးတဲ ကဟဲက့ၤဆါညၣ် ဖီၣ်သဲးတလးကဲသုဘၣ်, ဒီးသုတဲက့ၤတြီညၣ်, တန့ၢ်နီတဘ့ၣ်ဘၣ်. နးန့ၣ်အန့ၣ် မ့ၢ်တန့ၢ် အလီၤလး မ့ၢ်သံ က့ၤထီၣ်လၢကစၢ်ခရံာ်မဲာ်ညါ, ဖိခွါ, နက့ၤစိာ်သးသမူပှဲၤဖျၢၣ်လီၤ. အအံၤဒ်လီၤမဲာ်ဆှးကတၢၢ်လီၤ. ယဲအံၤမဲာ်ဆှးကတၢၢ်န့ၣ်တခါလီၤ. အဃိန့ၣ် တနံၤညါအံၤ နသးက့ၤခီလီၤလၢ် လၢကစၢ်ယွၤမဲာ်ညါန့ၣ်, ကစၢ်ယွၤဆိၣ်ဂ့ၤပသ့နၤ, ဒ်သိးယဲစိၤဒူမူယၤခံဘျီတဘျီ, နသးက့ၤခီလီၤလၢ်, နသးတတဲမတၤဘၣ်လၢကစၢ်ခရံာ်အဂ့ၢ်, နသးတက့ၤစိာ်သးသမူနီတဖျၢၣ်. အဃိန့ၣ် တနံၤအံၤန့ၣ်တၢ်မနုၤလဲၣ်, အဝဲသ့ၣ်အတၢ်အိၣ်မူန့ၣ် ပှၤမ့ၢ်သံကွၢ်တၢ်မနုၤလဲၣ်, တၢ်မနုၤမးတန့ၢ်ဘၣ်. ဆိဒီးလီၤမဲာ်ဆှး, ဘၣ်ဆၣ်တနံၤအံၤကစၢ်ယွၤလၢအကွၢ်နၤ ဒီးသ့ၣ်ညါနၤတဂၤန့ၣ်, ဖဲပကထံၣ်ဘၣ်တၢ်ကတိၤလၢအဝဲဒၣ် တဲဝဲဒၣ်ဖဲန့ၣ် ဖဲတဲဝဲဒၣ်လဲၣ်, ကဲကွၢ်, ဖဲအဆၢဖိ 3, ဒီးလဲၤနုာ်ဝဲလၢကဘီတဘ့ၣ်လၢအမ့ၢ်စီၤၡံမိၣ်အတၢ်, ဒီးဃ့ပှၤသုးစီဆှံထီၣ်ဒီးလၢခိန့ၣ်တစဲး, ဒီးဆ့ၣ်နီၤဝဲလၢကဘီပူၤ, ဒီးသိၣ်က့ၤသီက့ၤပှၤဂီၢ်မုၢ်လီၤ. စီၤၡံမိၣ်အချံလၢအအိၣ်လီၤဟိန့ၣ်, ညၣ်တပာ်နီတဘ့ၣ်ဒီးအလီၤဟိလီၤ. စီၤၡံမိၣ်, ယလဲၤနုာ်လၢနချံလီၤဟိတခါအံၤပူၤသ့ဧါ. ပှၤကူၣ်ဘၣ်ကူၣ်သ့အတၢ်လီၤဟိအိၣ်, စီၤပ့းတရူးဟ့ၣ်ဝဲအခွဲးအဃိလီၤန့ၣ်, ပထံၣ်ဘၣ်လၢကစၢ်ခရံာ် အဝဲဒၣ်လဲၤနုာ်ဝဲဒၣ် ဒီးသိၣ်က့ၤသီက့ၤတၢ် ဒီးတၢ်လၢအဝဲစံၣ်တဲၤတဲလီၤတၢ်ဝံၤတဘျီဃီန့ၣ် စးထီၣ်မၤတၢ်လီၤလးလီၤ. ကစၢ်ခရံာ်န့ၣ် စံၣ်တဲၤတဲလီၤတၢ်ဝံၤဒီး မၤတၢ်လီၤလးလီၤ. 4 န့ၣ်တဲဒၣ်လဲၣ်, ဆိတ့ၢ်အစံၣ်တဲၤတဲလီၤတၢ်, ဒီးစံးဘၣ်စီၤၡံမိၣ်, သုဃီၣ်ကဘီဆူထံယိာ်, ဒီးဒ်သိးသုကန့ၢ်အီၣ်ညၣ်, ဒီးပျၢ်လီၤသုစါတက့ၢ်. စီၤၡံမိၣ်သ့ၣ်ညါဝဲဒၣ်လၢညၣ်, လၢထံကျါညၣ်အိၣ်ဒ်စီၤၡံမိၣ်သ့ၣ်ညါ, ဘၣ်ဆၣ်ညၣ်လၢအိၣ်တၢ်လီၢ်ဖဲလဲၣ်န့ၣ် ကစၢ်ခရံာ်သ့ၣ်ညါ. သုဃီၣ်, လၢထံအယိာ်ဒီး စဲးလီၤကဒီးနစၢ်. စီၤၡံမိၣ်မ့ၢ်တဲ ဘၣ်လံကစၢ် ယပဲာ်ပၢ်တလၢ ယကက့ၤအိၣ်ဘှံးလီၤ. ပသ့ၣ်စၢ်ဝံၤလံတမ့ၢ်ဧါ. ဘၣ်ဆၣ်တနံၤအံၤတၢ်လၢကစၢ်ယွၤအတၢ်ကတိၤန့ၣ် တနံၤညါအံၤ မ့ၢ်ဝဲဒၣ်တၢ်စံးဆၢလၢအဝဲဒၣ်အဂီၢ်လီၤ. အဃိစီၤၡံမိၣ်လၢအတၢ်အိၣ်မူတစိၤလၢအတၢ်ကူၣ်ဘၣ်ကူၣ်သ့ကျဲးစၢးဝဲဒၣ် တန့ၢ်ဘူးနီတဘျီန့ၣ် ဖဲအဒိကနၣ်ကစၢ်အကလုၢ်ကထါ. အဃိန့ၣ် တနံၤအံၤယအဲၣ်ဒိးမၤလိာ်က့ၤဝဲ ယွၤအပှၤဂီၢ်မုၢ်သ့ၣ်တဖၣ် ဒိကနၣ်ကွၢ်ကစၢ်ယွၤအကလုၢ်တဘျီ ဒီးမၤထွဲကွၢ်, ဒိကနၣ်ကွၢ်တဘျီ ဒီးမၤထွဲကွၢ်. ကစၢ်ယွၤလၢအကလုၢ်တီတဂၤအံၤန့ၣ် ပမ့ၢ်ကွၢ် ယိၤဟၣ်အဆၢဒိၣ် 1 အဆၢဖိ 16 န့ၣ် ဒီကထြၢတၢ်ဆိၣ်ဂ့ၤလၢတၢ်ဆိၣ်ဂ့ၤအဖီခိၣ်န့ၣ်လီၤ. အဃိပှၤလၢအဒိကနၣ်ကစၢ်ယွၤအကလုၢ်ကထါ ဒ်ပှၤဂဲၤလိာ်ကွဲဖိသ့ၣ်တဖၣ် ဒိကနၣ် coach အကလုၢ်ဒီး မၤနၢၤတၢ်န့ၣ် တနံၤအံၤဒိကနၣ်ကွၢ်ကစၢ်ယွၤအကလုၢ် အဂ့ၢ်ဒ်လဲၣ်, တနံၤညါအံၤဖဲအဝဲဒိကနၣ်ဝဲန့ၣ် ကဲပကပာ်ကွၢ် ပကကွၢ်ဖဲအံၤ, ဖဲအဆၢဖိ 6 န့ၣ်တဲလဲၣ်, ဒီးမၤဝဲဒ်န့ၣ်ဒီး န့ၢ်ညၣ်ဂီၤမုၢ်ဖးဒိၣ်, ဒီးအစှၤကယာ်တ့ၢ်ဒီး, ဒ်သိးအဂီၤမီၣ်အိၣ်လၢအကဘီအဝဲတဘ့ၣ်အပူၤ, ကဟဲမၤစၢၤအီၤဒီး ဝၤဃီအစုလီၤ. တုၤနဘၣ်ဆိၣ်ဂ့ၤလံန့ၣ် တၢ်တခါအံၤဟဲလီၤ. ဟဲ, ဟဲ, မုၢ်ကၢၤဒံးဘၣ်မနုၤ အိၣ်လၢတၢ်မဲာ်ဆှး ဟဲက့ၤ, ဟဲ, ဟဲမၤစၢၤပှၤ, တၢ်တခါအံၤ ဟဲလီၤ နထံၣ်ဧါ. အဃိန့ၣ်တနံၤညါအံၤန့ၣ် ပထံၣ်ဘၣ်ဝဲဒၣ် ယွၤအပှၤကညီ လၢလံာ်စီဆှံပူၤ ပထံၣ်ဘၣ်ဝဲဒၣ်လၢ ဝၤဝဲဒၣ်အစုဘူး, မုၢ်ကၢၤဒုး တၢ်မနုၤမးတန့ၢ်အခံ ဝၤဟဲဟဲ, အဂ့ၢ်ဒ်လဲၣ်, ဖဲအံၤ ကစၢ်ဆိၣ်ဂ့ၤပှၤဘူးတ့ၢ်လၢစှၤကညၣ်ညါ, ဘူးတ့ၢ်လၢ ချံတဘ့ၣ်အံၤ ကလီၤဘျၢအဃိန့ၣ် ဟဲစိာ်ကဒီး ချံအသီတဘ့ၣ်. အဃိန့ၣ် တနံၤအံၤပဝဲလၢအမ့ၢ်ကစၢ်ဖိမိၢ်ခွါသ့ၣ်တဖၣ် ကစၢ်အကလုၢ်ကထါ ပဝဲဒၣ်လီၤတံၢ်လီၤဆဲး လၢပဝဲသ့ၣ်တဖၣ်ပဂီၢ် ထ့ထ့အံၤ လၢပဝဲသ့ၣ်တဖၣ် ပကမ့ၢ်ဖိသ့ၣ်တဖၣ် လၢဘၣ်ဆိၣ်ဂ့ၤ ဒီးဘၣ်ဘျုးဘၣ်ဖှိၣ်လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအံၤအဖီလာ်န့ၣ်လီၤ. အဃိန့ၣ် တနံၤအံၤပထံၣ်ဘၣ်ဝဲဒၣ် လံာ်စီဆှံလၢအစံးဝဲဒၣ် ပှၤလၢအတလီၤကီဘၣ်အဖိခွါ, မိမိ၏သားတော်ရင်းကို မနှမြောဘဲ သားတော်နှင့်တကွ ခပ်သိမ်းသောအရာတို့ကို သင်တို့အား မပေးဘဲနေမည်လော။ ကစၢ်ယွၤမ့ၢ် လၢပဂီၢ်န့ၣ် အဖိခွါဒၣ်လဲာ် ဟ့ၣ်လီၤပှၤ, ဃုာ်ဒီးအဖိခွါဒၣ်လဲာ် မ့ၢ်ဟ့ၣ်ပှၤဒ်တနံၤညါအံၤ, ပဝဲလၢအမ့ၢ်ဝဲဒၣ် တၢ်လၢပလိၣ်သ့ၣ်တဖၣ်အံၤန့ၣ်, တၢ်လီၤဟိသ့ၣ်တဖၣ်အံၤ, ကစၢ်ယွၤကမၤပှဲၤက့ၤဒ်ပဝဲသ့ၣ်တဖၣ်သပှၢ်ပှၢ်လီၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ တနံၤအံၤကစၢ်အကလုၢ်ကထါ လၢသိၣ်လိပဝဲသ့ၣ်တဖၣ်အံၤ, ပကထံၣ်ဘၣ်ဝဲဒၣ် အိၣ်ဝဲဒၣ်လၢကစၢ်အကလုၢ်ကထါ ဖဲပထံၣ်ဘၣ်ဝဲဒၣ် လၢကစၢ်ယွၤအိၣ်ဒီးတၢ်အၢၣ်လီၤလၢ ဟ့ၣ်ပှၤတၢ်ခဲလၢာ် တုၤလၢခရံာ်လံန့ၣ်လီၤ. အဃိန့ၣ် တနံၤညါအံၤကစၢ်ယွၤအတၢ်ဟ့ၣ်န့ၣ် ပကကွၢ်စ့ၢ်ကီး ဖဲ 1 ကရံၣ်သူး ပကွၢ်ဖဲလံာ်စီဆှံပူၤန့ၣ် ကစၢ်ယွၤအတၢ်ဟ့ၣ်လၢဒုးလၢဒုးပှဲၤပှၤဒီးပဖးတဘျီ 2 ကရံၣ်သူး အဆၢဒိၣ် 1 ပဖးတဘျီမုၢ်တဘျီမုၢ်န့ၣ် ဖဲ 2 ကရံၣ်သူး အဆၢဖးဒိၣ် 1 အဆၢဖိ 20, 21, 22 တဲလဲၣ် အဂ့ၢ်ဒ်အံၤ, ဖဲဒၣ်ယွၤစံးပာ်တၢ်တဖၣ်န့ၣ် မ့ၢ်တၢ်မ့ၢ်လၢအဝဲဒၣ်အပူၤသတးဒီး, မ့ၢ်စ့ၢ်ကီးအၤမ့ၣ်လၢအဝဲဒၣ်အဃိ, လၢယွၤအလၤကပီၤအဂီၢ် လၢပဝဲဒၣ်အဃိလီၤ. တနံၤအံၤကစၢ်ယွၤမ့ၢ်ဖှူပှၤလၢကစၢ်ခရံာ်, ဒီးဒုးလၢဒုးပှဲၤပှၤခီဖျိလၢခရံာ်တုၤဒၣ်လဲာ် နမၤအၤမ့ၣ်လၢခရံာ်အမံၤန့ၣ်, အဝဲဒၣ်ကဒုးလၢထီၣ်ပှဲၤထီၣ်နၤခီဖျိလၢခရံာ်န့ၣ်လီၤ. 21 န့ၣ်တဲလဲၣ် ဒီးပှၤလၢအမၤအိၣ်စံာ်အိၣ်ကျၢၤပှၤ, ဒီးသုလၢခရံာ်အပူၤ, ဒီးဖှူပှၤန့ၣ် မ့ၢ်ယွၤလၢအစဲဃာ်ပနီၣ်ပှၤ, ဒီးဟ့ၣ်လီၤသးအတၢ်ဟ့ၣ်ကီၤလၢပသးကံၢ်ပူၤလီၤ. တနံၤညါအံၤကစၢ်ယွၤဧၢ, တၢ်ဘျုးဒိၣ်မးလၢပမ့ၢ်ကွၢ်ဝဲဒၣ် အတၢ်မ့ၢ်တၢ် လၢအမၤတၢ်လၢပဝဲသ့ၣ်တဖၣ်ပဂီၢ်အံၤန့ၣ်, ဒီးတၢ်ဘၣ်သူၣ်ဘၣ်သးယၤအဒိၣ်ကတၢၢ်တဟါညါအံၤ, လၢယအဲၣ်ဒိးဒုးသ့ၣ်နီၣ်ထီၣ်စ့ၢ်ကီးပဝဲသ့ၣ်တဖၣ် ကွၢ်ဖဲ 2 ကရံၣ်သူး အဆၢဖးဒိၣ် 2 အဆၢဖိ 14 တုၤလၢ 16 ဒီးတဟါညါသုဖးလံာ်စီဆှံတဆၢ မ့ၢ်သုက့ၤသုတဂၤလဲၣ်, မုၢ်ကသု တဂၤလၢသုဟဲလဲၣ်, မုၢ်ကသုဟဲတမံၤ, အက့ၤသုကက့ၤတမံၤ, ကဲဖးကွၢ်, 1 ကရံၣ်သူး 2 အဆၢဖိ 14 တုၤလၢ 16 တဲလဲၣ် ပှၤနီၢ်ခိဖိတတူၢ်လိာ်ဘၣ်တၢ်ဘၣ်ဃးဒီးယွၤအသးဘၣ်. အဂ့ၢ်ဒ်အံၤ, မ့ၢ်တၢ်ကလီကလီလၢအမဲာ်ညါ, ဒီးသ့ၣ်ညါဝဲတသ့ဘၣ်. အဂ့ၢ်ဒ်အံၤ, ပသ့ၣ်ညါအီၤလၢသးန့ၣ်အဃိလီၤ. မ့မ့ၢ်ပှၤဘၣ်ဃးဒီးသးန့ၣ်, သ့ၣ်ညါထံတၢ်ခဲလၢာ်ဘၣ်ဆၣ်ဒီး, အကစၢ်ဒၣ်ဝဲန့ၣ် ပှၤတသ့ၣ်ညါထံဘၣ်အီၤနီတဂၤဘၣ်. ဟဲလံ 16 အဂ့ၢ်ဒ်အံၤ, မ့ၢ်မတၤသ့ၣ်ညါကစၢ်အသး, ဒ်သိးအကသိၣ်လိအီၤတဂၤလဲၣ်. မ့မ့ၢ်ပဝဲဒၣ်အံၤ, ပအိၣ်ဒီးခရံာ်အသးလီၤ. ပဝဲဒၣ်အံၤ, ပအိၣ်ဒီးခရံာ်အသးလီၤ. အဃိန့ၣ်, ပထံၣ်ဘၣ်ဝဲဒၣ်, ကစၢ်ယွၤဟ့ၣ်လီၤပှၤ သးသမူတကးဒံးဘၣ်. ခီဖျိလၢခရံာ်အတၢ်ပှ့ၤက့ၤပှၤအဃိန့ၣ် ပဝဲသ့ၣ်တဖၣ်ကိးဂၤဒဲးပအိၣ်ဒီးခရံာ်အသး, မုၢ်ကဒ်သိးလံာ်စီဆှံ စယၤသးထးဒၣ် ခရစ်တော်အားဖြင့် ပအိၣ်လၢဟီၣ်ခိၣ်လီၤ. ဘၣ်ဆၣ်ပဘၣ်ဃးဒီးပှၤမူခိၣ်ဖိခီဖျိလၢခရံာ်န့ၣ်လီၤ. အဃိတဟါညါအံၤ ပဝဲသ့ၣ်တဖၣ်ခရံာ်အသး လၢအိၣ်ဝဲဒၣ်လၢပပူၤအံၤန့ၣ်, ကဒုးလၢထီၣ်ပှဲၤထီၣ်ပှၤလီၤ. လၢပဃိဒုတမ့ၢ်ဘၣ်. ဘၣ်ဆၣ်လၢကစၢ်ယွၤအဃိန့ၣ် တၢ်လၢထီၣ်ပှဲၤထီၣ်ကမၤဝဲဒၣ်အဃိသတးန့ၣ် မုၢ်ကမ့ၢ်ကွၢ်ဖဲလူၤကၣ်အဆၢဒိၣ် 5 န့ၣ် စီၤပ့းတရူး အဝဲဒၣ်ကိးဟဲ ဟဲမၤစၢၤပှၤအဂ့ၢ်ဒ်လဲၣ်, ဘူးတ့ၢ်မးလၢ ကဘီကလီၤဘျၢ ဘူးတ့ၢ်မးလၢစှၤကယၤလီၤ. အဃိစီၤပ့းတရူး ညၣ်လၢအမၤန့ၢ်ဝဲန့ၣ် ဖဲကစၢ်ခရံာ်ကိးထီၣ်န့ၣ် ပာ်တ့ၢ်ဝဲခဲလၢာ်လီၤ. ယမ့ၢ်ပိာ်အဝဲအခံဒုမး အါန့ၢ်ဒံး တၢ်လၢတနံၤညါအံၤ ယထံၣ်ဘၣ်ဖျဲၣ် ယကထံၣ်ဘၣ်ဒံး. အဃိန့ၣ် တနံၤညါအံၤ ကစၢ်သးလီဝဲဒၣ် တမ့ၢ်ညၣ်လၢအဝဲမၤတၢ်လၢ်လၢ်ဝဲ ကက့ၤအိးထီၣ် ကက့ၤမၤညၣ်အုၣ် ကက့ၤမၤညၣ်ဆံးဘၢ, ကစၢ်ခရံာ်ကိးလၢတၢ်မနုၤလဲၣ်, ပိာ်ယခံ, နမ့ၢ်ပိာ်ယခံ အခဲအံၤန့ၣ် နကထံၣ်ဘၣ် တုၤဒၣ်လဲာ်လၢ နကကဲထီၣ်ပှၤမၤညၣ် ပှၤကညီလီၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ခွါ လၢဟးထီၣ်ဆၢကတီၢ်နၣ်ရံၣ်အံၤ စီၤၡၤလမိၣ် အဝဲဒၣ် ဆိးကဆှးလီၤသးလၢကစၢ်ယွၤအမဲာ်ညါ, ဒီးယကဘၣ်ပၢပှၤအံၣ်စရ့လးဖိသ့ၣ်တဖၣ်ဒ်လဲၣ် ပၢတဘၣ်ဘၣ်. ဘၣ်ဆၣ်ကစၢ်ဧၢ နတၢ်ယအးလၢနၤအဃိ ပထံၣ်ဘၣ်တၢ်မနုၤလဲၣ်, ကစၢ်ယွၤဟ့ၣ်လီၤတၢ်ကူၣ်သ့ လၢပှၤဒ်သိးအီၤ လၢလီၢ်ခံဒီးတအိၣ်ဘူးအီၤနီတဘျီ လၢမဲာ်ညါဒီး တအိၣ်ဘူးနီတဘျီဘၣ်န့ၣ် အဝဲဒၣ်ဒိးန့ၢ်ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ပမၤလိဒၣ်ကစၢ်ကဒါယိယိဖိလၢပဝဲသ့ၣ်ကိးဂၤဒဲး ပနၢ်ပၢၢ်အီၤသ့ လၢအမ့ၢ်ဝဲဒၣ် တၢ်ပာ်လီၤကစၢ်ယွၤ လၢပမဲာ်ညါ တၢ်ကီတၢ်ခဲဒုးအိၣ် တၢ်လီၤဖျဲၣ်လီၤဟိဒုးအိၣ်ဝဲဒၣ် လၢပဝဲသ့ၣ်တဖၣ်ပဂီၢ်ဘၣ်ဆၣ် တုၤ ပဝဲသ့ၣ်တဖၣ်ပဒိကနၣ်အကလုၢ် ဒီးမူထွဲလံန့ၣ် အဝဲမ့ၢ်ကစၢ်လၢမၤပှဲၤက့ၤ တၢ်လီၤဟိ ဒီးတၢ်လၢအလိၣ်ဒီးပဝဲသ့ၣ်တဖၣ်ခဲလၢာ်ခဲဆ့တုၤဒၣ်လဲာ်လၢ သးလၢအိၣ်ဒီးကစၢ်ယွၤန့ၣ် တုၤဒၣ်လဲာ်လၢအဝဲဒၣ်ဟ့ၣ်ပဝဲသ့ၣ်တဖၣ် လၢသးအံၤန့ၣ်န့ၣ်လီၤ. န့ၣ်မ့ၢ်တၢ်လၢပဒုးသ့ၣ်နီၣ်ကစၢ်အကလုၢ်ကထါ ဒီးကစၢ်ကဆိၣ်ဂ့ၤ တၢ်ညါကစၢ်အကလုၢ်ကထါလၢပနၢ်ဟူအီၤ ဒီးပဝဲလၢအနၢ်ဟူအီၤသ့ၣ်တဖၣ်ကစးထီၣ်အိၣ်မူထွဲ ဒီးမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ ဒ်ပမ့ၢ်ကစၢ်ယွၤအဖိအသိးန့ၣ် ပကဆဲးထ့ဂာ် ပ champion အံၤ လၢပကမ့ၢ်ပှၤသ့ၣ်တဖၣ် လၢဒိးပၢဒိးဆှၢအသး လၢကစၢ်ယွၤထီဘိန့ၣ်တက့ၢ်. တၢ်ဘျုးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢမုၢ်တဟါညါအံၤ လၢတၢ်သိၣ်လိပှၤ မၤလိယုၢ်ပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီ, ဒီးပနာ်လၢကကဲထီၣ်သးအတၢ်ဂံၢ်တၢ်ဘါလၢတၢ်အိၣ်မူတၢ်လဲၤဆူညါ, ဒီးပကအိၣ်မူထွဲစ့ၢ်ကီးအီၤန့ၣ် လၢနၢ်သပှၢ်ကတၢၢ်စ့ၢ်ကီးန့ၣ်လီၤ. အဃိဒီးပစံးဘျုးသရၣ်ဒိၣ်ဒိၣ်မး လၢဟ့ၣ်တၢ်ဆၢကတီၢ်လၢဖိဖိလံၤပျဲၢ်ဘီၣ်သ့ၣ်တဖၣ် လၢပကအီၣ်ဘၣ်သးအတၢ်အီၣ်တဘျီဘၣ်တဘျီတဘျီဘၣ်တဘျီလီၤ. ဆၢဂ့ၤဆၢဝါဘၣ်က့ၤအီၤ, ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်လၢနီၢ်ခိနီၢ်သး, ကမူမၤဘၣ်ယွၤတၢ်သးခုကစီၣ်အတၢ်မၤ တုၤလၢတၢ်လၢတၢ်ပှဲၤ, မ့ၢ်တၢ်ဆၢဂ့ၤဆၢဝါ ဃုာ်ဒီးဟံၣ်ဖိဃီဖိ ဘၣ်ထွဲဒီးကိးဂၤဒဲး ကအိၣ်ဆူၣ်အိၣ်ချ့န့ၣ်တက့ၢ်. တဟါညါအံၤ ပှၤလၢကဘါထုကဖၣ် ပဃ့ကညးဘၣ်ပသရၣ်မုၣ်မူၡံအါ, အဝဲဒၣ်ကဘါထုကဖၣ်ဝဲဒၣ်န့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤ လီၤဆီဒၣ်တၢ်ခဲမုၢ်ဆ့ၣ် အိၣ်ဒီးတၢ်ဒုၣ်တၢ်အီၣ်လၢပခရံာ်တၢ်အိၣ်ဖှိၣ်, တၢ်ဒုၣ်တၢ်အီၣ်တၢ်ထုကဖၣ်မ့ၢ်ဂ့ၤ, တၢ်မၤလိလံာ်စီဆှံမ့ၢ်ဂ့ၤ, အိၣ်စ့ၢ်ကီးဝဲဒၣ် စးထီၣ်လၢဂီၤခီ 5 နၣ်ရံၣ်ဒီးတုၤလၢဟါခီ 5 နၣ်ရံၣ်, ပကွဲမုာ်ဘၣ် ကစၢ်အဖိမုၣ်ဖိခွါ ယွၤအပှၤဂီၢ်မုၢ်ကိးဂၤဒဲး လၢပကဟဲဘၣ်သကိးစ့ၢ်ကီးန့ၣ်တက့ၢ်. ဒီးတၢ်အဂၤအံၤန့ၣ် တနံၤညါအံၤ ပှၤလၢအချုးန့ၣ်န့ၣ် အိၣ်ဖျဲၣ်ဆၢက့ၤကအိၣ်, နံၣ်သးခုနာ်က့ကအိၣ်, ဒီးပှၤဆူးပှၤဆါနာ်က့အိၣ်, ပှၤလၢပသ့ၣ်ညါအိၣ် ပတသ့ၣ်ညါအိၣ်, ပသရၣ်မုၣ်စ့ၢ်ကီး ယနာ်လၢကသ့ၣ်ညါဝဲအိၣ် ကသ့ၣ်ညါအိၣ်, ဒီးအဝဲဒၣ်ဒ်သ့ၣ်ညါဝဲဒ်သးမုၢ်စီဆှံထီၣ်ဘၣ်အသိး, အဝဲဒၣ်ကဘါထုကဖၣ်ဝဲ, ဒီးပဘၣ်ကီဘၣ်ခဲ, ဒီးထံကီၢ်တၢ်အိၣ်သးခဲလၢာ်ခဲဆ့, ဒီးပခရံာ်တၢ်အိၣ်ဖှိၣ်တၢ်လဲၤဒီးဆူညါ, ဒီးပလိၣ်ဘၣ်စ့ၢ်ကီးတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးတၢ်အဆိကတၢၢ်န့ၣ် ပစံးဘျုးကစၢ်ယွၤ အိၣ်ဒီးပှၤလၢပတၢ်ဘူၣ်တၢ်ဘါ လဲၤသးဂ့ၤဂ့ၤဘၣ်ဘၣ်, တၢ်တြီမၤတံာ်တာ်ပကျဲတအိၣ်ဘၣ်, စံးဘျုးက့ၤပသရၣ်ဒိၣ် လၢဟ့ၣ်ခီဟ့ၣ်နီၤပှၤယွၤအကလုၢ်ကထါ, စံးဘျုးဘၣ်ပှၤမၤသကိးတၢ်ကိးဂၤဒဲးလၢတဟါညါအံၤ, တဂၤလၢပလီၢ်ပကျဲမူဒါလၢလီၤဘၣ်ပှၤ, ဒီးပစံးဘျုးလိာ်ပသး ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ သုကိးဒံကိးနီၢ်ဂၤဒဲး, ဒီးဒိၣ်ကတၢၢ်စံးဘျုးယွၤအပှၤဂီၢ်မုၢ်တဖၣ်လီၤ. သုအဲၣ်ဘၣ်ကစၢ်ယွၤ, ဒီးသုဟဲပာ်ဖှိၣ်ထီၣ်သုသးလၢကစၢ်အခီၣ်ထံးမဲာ်ညါ, ဒီးပဆၢမုၢ်လၢ်ဒံး, ဒီးပကွဲမုာ်ဒံး, မုၢ်နံၤမုၢ်သီလၢအကဟဲဒံး, နွံလၢအကဟဲဒံး, ပမ့ၢ်အိၣ်မူအိၣ်ဂဲၤဘၣ်ဒံး, ပကဟဲဒီးမၤလိသကိး ကဒီးကစၢ်ယွၤအကလုၢ်ကထါ, ပကဟဲပာ်ဖှိၣ်ထီၣ်သကိးပသး လၢကစၢ်ယွၤအခီၣ်ထံးမဲာ်ညါန့ၣ် မ့ၢ်ပတၢ်ကွဲမုာ်ဘၣ်စ့ၢ်ကီးန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ထုကဖၣ်လီၤ. သးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤဒီးပသရၣ်မုၣ်ဘါထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤန့ၣ်ဒီးပသရၣ်ဒိၣ်နီၢ်စၢ်ဒၣ်ဝဲ က့ၤက့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် တဘၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယ ပဃ့ဘါထုကဖၣ်သကိး. တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးဘၣ်ကစၢ်ယွၤဒိၣ်မး လၢဒီတနံၤညါအတၢ်အိၣ်မူတၢ်လဲၤခီဖျိ စးထီၣ်လၢပဖုသံနီၣ်လၢမုၢ်ဂီၤ, ဒီးလၢပတၢ်လဲၤတၢ်က့ၤ လၢတုၤလီၤလၢဆၢကတီၢ်ခဲအံၤ, ကစၢ်ဒုးပူၤဒုးဖျဲးပှၤဒီးကယဲၢ်မ့ၢ်တၢ်ဘၣ်ဒိဘၣ်ထံး တၢ်တြီမၤတံာ်တာ်, ပဝဲတနီၤလၢတၢ်ဟးထီၣ်က့ၤလီၤ, ပဝဲတနီၤဒုဒီးလၢတၢ်အိၣ်လၢဟံၣ်လၢဃီ တၢ်ဖံးတၢ်မၤ, တၢ်ခဲလၢာ်ခဲဆ့အဖီခိၣ် ကစၢ်ယွၤမၤဘၣ်ပှၤလၢတၢ်ဂ့ၤ ဒိၣ်န့ၢ်အါန့ၢ်အလီၢ် ကစၢ်ယွၤဟ့ၣ်ပှၤလၢတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ လၢအကၢကီၢ်ဒီးပဝဲကိးဒံနီၢ်ဂၤဒဲး, အါန့ၢ်ဒံးအလီၢ်ဒုဒီး ကစၢ်ယွၤဟ့ၣ်ဒံးပှၤတၢ်မူအသါ ခီဖျိပကအိၣ်မူဘၣ်ဒံးအဃိန့ၣ်ဒီး ပစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. မ်ကစၢ်အမံၤကဘၣ်တၢ်မၤလၤကပီၤအီၤ, ဒီးတၢ်စံးထီၣ်ပတြၢၤအီၤအစိၤစိၤဃၣ်စ့ၢ်ကီးန့ၣ်တက့ၢ်. ဒီးဒ်ကိးနွံဒဲးလၢမုၢ်လွံၢ်နံၤဟါ တၢ်ဆၢကတီၢ်ဒ်သိးအံၤန့ၣ် ပအိၣ်ဒီးတၢ်သဘျ့တၢ်ခွဲးတၢ်ယာ်လၢလၢပှဲၤပှဲၤ လၢပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအဂီၢ်, လၢပကဟဲလၢကစၢ်ယွၤအဂီၤထံး လၢတၢ်မၤလိ, တၢ်ဟံးန့ၢ်က့ၤသးအတၢ်ဂံၢ်တၢ်ဘါ ခီဖျိကစၢ်ယွၤအတၢ်ကတိၤသ့ၣ်တဖၣ်, ဒီးတၢ်လၢပကဘၣ်ဘှီက့ၤပသး ပနီၢ်ခိ ပတၢ်လဲၤတၢ်က့ၤအပူၤ, တၢ်လၢပဘၣ်ဘှီက့ၤသ့ၣ်တဖၣ်အိၣ်ဝဲဒၣ်အါမးအသိး, ပဝဲပှၤကညီမ့မ့ၢ်လၢပနီၢ်ကစၢ်ဒၣ်ပဝဲန့ၣ် ပတၢ်ဂံၢ်စၢ်ဘါစၢ်အိၣ်ပှဲၤလၢပတၢ်အိၣ်မူအပူၤလီၤ. နာ်သက့န့ၣ်ဒီး ပှၤလၢအမၤစၢၤပှၤသ့လၢပကသ့ဘှီဘၣ်က့ၤပသးန့ၣ် မ့ၢ်ဒၣ်ယွၤအကလုၢ်ကထါတၢ်မ့ၢ်တၢ်တီလၢကစၢ်ယွၤဟ့ၣ်ပှၤအံၤအဖီခိၣ်, အဃိဒီးပစံးဘျုးဘၣ်ကစၢ်ဒိၣ်မး, ခီဖျိလၢကစၢ်ဧၢ, ပနာ်ဘၣ်ကစၢ်လၢအမူ, ကစၢ်လၢအသ့တၢ်လၢာ်, ကစၢ်လၢအထံၣ်တၢ်တူၢ်ကွၢ်တၢ်ဖျါလၢအသ့ၣ်ညါပှၤဒိၣ်န့ၢ်ပသ့ၣ်ညါလီၤပသး, ဒီးဒိးန့ၢ်အါန့ၢ်အလီၢ်န့ၣ် ဒ်သိးလၢပသုတတုၤလၢတၢ်ဟးဂူာ်ဟးဂီၤတဂ့ၤအဂီၢ်န့ၣ် နဟ့ၣ်စ့ၢ်ကီးပှၤ နဖိထဲတဂၤလၢကဟဲအုၣ်က့ၤခီၣ်က့ၤပှၤ လၢပတၢ်ဒဲးဘးအပူၤ, ဒီးအါန့ၢ်ဒိၣ်န့ၢ်အလီၢ် နကလုၢ်ကထါတၢ်မ့ၢ်တၢ်တီလၢကသိၣ်လိပှၤ လၢပကသိၣ်လိလီၤပသး လၢပကမၤနၢၤလီၤပနီၢ်ခိနီၢ်ကစၢ်အဂီၢ် နဟ့ၣ်ပှၤနကလုၢ်ကထါတၢ်မ့ၢ်တၢ်တီအဃိ တၢ်ဘျုးဒိၣ်မးန့ၣ်လီၤ. ပစံးဘျုးနၤဒိၣ်မးန့ၣ်လီၤ. ဒီးလီၤဆီဒၣ်တၢ် လၢတၢ်ဆၢကတီၢ်ဒ်သိးအံၤန့ၣ် ပဝဲၢ်သရၣ်ဒိၣ်အနီၢ်ကစၢ်ဒၣ်ဝဲလၢကိးနွံဒဲး အဝဲအိၣ်စ့ၢ်ကီး ဒီးမူဒါတၢ်ဆၢကတီၢ်တၢ်ခွဲးတၢ်ယာ် လၢတၢ်အံၤအဖီခိၣ်န့ၣ် ပနာ်လၢအဝဲဟ့ၣ်လီၤတ့ၢ်လံအသး ဒိးအးလီၤတ့ၢ်လံအသးလၢနစုပူၤ, ဒီးမ့ၢ်တ့ၢ်လံပှၤတဂၤလၢအပာ်စီဆှံအသးလၢနအိၣ်အဃိန့ၣ်ဒီး တၢ်လၢအဝဲဟ့ၣ်ခီဟ့ၣ်နီၤပှၤ, သိၣ်လိနဲၣ်လိပှၤ, ဟ့ၣ်ဂံၢ်ဟ့ၣ်ဘါပှၤ, တဲဘၣ်ကျဲၤဘၣ်ပှၤတမံၤဘၣ်တမံၤန့ၣ် ပနာ်လၢမ့ၢ်တၢ်လၢဟဲခီဖျိသးလၢကစၢ်ယွၤအအိၣ်, အဃိဒီးပစံးဘျုးကစၢ်ယွၤဒိၣ်မး, ဒီးပဆၢဂ့ၤဆၢဝါဘၣ်ပဝဲၢ်သရၣ်ဒိၣ်, ဒီးဟံၣ်ဖိဃီဖိ, ပသရၣ်မုၣ်မ့ၢ်ဂ့ၤ, ဃုာ်ဒီးဖိမုၣ်ဖိခွါခံဂၤ, ကအိၣ်ဆူၣ်အိၣ်ချ့, အိၣ်ဂံၢ်အိၣ်ဘါ, ဖိမုၣ်ဒိၣ်, ဒ်အဝဲဒိၣ်လံလၢတၢ်မၤလိမၤဒိး, နုာ်လီၤလံလၢတၢ်မၤလိမၤဒိးအကတီၢ်, လၢတၢ်ဟးထီၣ်က့ၤလီၤလၢတၢ်အိၣ်တၢ်ဆိး, ဒီးဖိခွါဖိစ့ၢ်ကီး လၢတၢ်ဘၣ်အိကသံၣ်ကသီအဆၢကတီၢ်ဒ်သိးအံၤန့ၣ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဒီးပဆၢဂ့ၤဆၢဝါဘၣ်ပဝဲၢ်သ့ၣ်ဟံၣ်ဖိဃီဖိဒူၣ်ဖိထၢဖိ, ကအိၣ်ပှဲၤဒီးနီၢ်ခိနီၢ်သးတၢ်ဂံၢ်တၢ်ဘါ, ဃုာ်ဒီးမိၢ်ပၢ်ခံခီယၢ်ခီ လၢအဘၣ်ထွဲဒီးအဝဲသ့ၣ်, ဃုာ်ဒီးဒီပုၢ်ဒီဝဲၢ်ကိးဒံနီၢ်ဂၤဒဲး လၢအဘၣ်ထွဲဒီးအဝဲသ့ၣ်, လၢတၢ်လီၢ်လၢခူပူၤဝ့ၢ်ပူၤ တနီၤဒုဒီးလၢခိခိၣ်ပှၢ်လၢ်ကျါလၢဒူသဝီတၢ်အိၣ်ဖှိၣ်သ့ၣ်တဖၣ်, တနီၤဒုကအိၣ်လၢထံဂၤကီၢ်ဂၤထံလီၢ်ကီၢ်ပူၤစ့ၢ်ကီးကအိၣ်ဝဲ, ပဆၢဂ့ၤဆၢဝါထုကဖၣ်ဘၣ် ပသရၣ်ဒိၣ် ဃုာ်ဒီးပှၤလၢအဘၣ်ထွဲဒီးအီၤ, ဟံၣ်ဖိဃီဖိဘူးတံၢ်လီၤဘူးလီၤယံၤကိးဂၤဒဲး, ကဘၣ်ဘျုးကဘၣ်ဆိၣ်ဂ့ၤလၢကစၢ်ယွၤ, ကမ့ၢ်ဒူၣ်ဖိထၢဖိဖးဒိၣ်တဒူၣ်လၢမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ, မ့ၢ်ပတၢ်ဃ့ထုကဖၣ်ဒီးမ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. ဒီးဒိၣ်န့ၢ်အါန့ၢ်အလီၢ် မၤစၢၤဒီးဆိၣ်ဂ့ၤဘၣ်စ့ၢ်ကီးဒ်လၢပတၢ်အိၣ်ဖှိၣ်အပူၤ, ခိၣ်နၢ်သရၣ်သမါ, ပှၤတဂၤဘၣ်တဂၤလၢဟ့ၣ်လီၤအသး, လၢအလီၢ်အသနၢၣ်ဒၣ်ဝဲစုာ်စုာ်ကိးဒံနီၢ်ဂၤဒဲး, ဒ်ကစၢ်ယွၤဟ့ၣ်ခွဲးဟ့ၣ်ယာ်ဟ့ၣ်ဆၢဟ့ၣ်ကတီၢ်ပှၤ, လၢပကမၤသကိးဘၣ်အတၢ်အသိးန့ၣ်ဒီး, ကစၢ်ယွၤကပၢပၢဒံးပှၤ, ပကသ့ဒိးပၢဒိးအးလီၤစ့ၢ်ကီးပနီၢ်ခိနီၢ်သးလၢကစၢ်ယွၤအစုပူၤ, ဒီးဖဲလၢတၢ်ဘူၣ်ထီၣ်ဘါထီၣ်မ့ၢ်ဂ့ၤ, ဖဲလၢတၢ်ရဲၣ်တၢ်ကျဲၤအိၣ်တမံၤဘၣ်တမံၤ, ပဖံမ့ၢ်ဂ့ၤ, ပပုၢ်သ့ၣ်တဖၣ်လၢအမၤသကိးတၢ် လၢတၢ်ဒ့သ့ၣ်တဖၣ်မ့ၢ်ဂ့ၤ, တနီၤဒုဒီးလၢတၢ်ကွၢ်ထွဲစဲးဖီကဟၣ် လၢတၢ်ဒိတၢ်ဂီၤ, ပှၤမၤသကိးတၢ်သ့ၣ်တဖၣ်အိၣ်ဝဲဒၣ်အါမးလၢအလီၢ်ဒၣ်ဝဲစုာ်စုာ်စ့ၢ်ကီးလီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးစ့ၢ်ကီးတက့ၢ်. ကအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လၢနီၢ်ခိနီၢ်သး, ကသးခုဘၣ်လၢမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ, ဒ်တၢ်သ့တၢ်လၢ်ဖိလၢအိၣ်ဒီးအီၤအသိးကသ့ကန့ၢ်အဂီၢ်စ့ၢ်ကီးန့ၣ် ပၢ်ဧၢ, သးကညီၤမၤစၢၤန့ၣ်တက့ၢ်. ဒီးလီၤဆီဒၣ်တၢ်, ပသးအိၣ်ထုကဖၣ်ဆၢဂ့ၤဆၢဝါစ့ၢ်ကီးဒံး တနံၤညါအံၤ, ပဒီပုၢ်ဒီဝဲၢ် ပမိၢ်ပပၢ် ပဖံဖုမုၢ်ဂၢ်ဖါတံၢ်, ဖိမုၣ်ဖိခွါလၢအဒိးန့ၢ်ဘၣ် အချုးန့ၢ်ဘၣ် နံၤအိၣ်ဖျဲၣ်ဆၢက့ၤကိးဒံနီၢ်ဂၤဒဲး, ကအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ကချုးန့ၢ်ဘၣ်ဒံးအနံၤအိၣ်ဖျဲၣ်ဆၢက့ၤအဂီၢ်တဖၣ် အဂီၢ်ပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါ, ဃုာ်ဒီးဟံၣ်ဖိဃီဖိတနီၤလၢအချုးန့ၢ်ဘၣ်နံၣ်သးခု, ကမ့ၢ်စ့ၢ်ကီးတၢ်သးခု, ကမ့ၢ်စ့ၢ်ကီးတၢ်ဆိၣ်ဂ့ၤဆိၣ်ဝါအကျဲးစၢး လၢကစၢ်ကလဲၤတၢ်ဒီးအဝဲသ့ၣ်, ဒီးဟံၣ်ဖိဃီဖိကပှဲၤဒီးတၢ်အီၣ်ကုၢ်အီပှဲၤ, ကပှဲၤစ့ၢ်ကီးဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်နၢ်ပၢၢ်, ကမ့ၢ်စဲဃဲၤခရံာ်ဖိဟံၣ်မုၢ်ဃီပၢၤ, မ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါ လၢဟံၣ်ဖိဃီဖိလၢအချုးန့ၢ်နံၣ်သးခုကိးဟံၣ်ကိးဒူၣ်ဒဲးအဂီၢ်စ့ၢ်ကီးန့ၣ်လီၤ. ဒီးဒိၣ်န့ၢ်အါန့ၢ်အလီၢ် ပၢ်သးဘိယွၤဧၢ, ပသးအိၣ်ဃ့ထုကဖၣ်စ့ၢ်ကီး လၢပဒီပုၢ်ဒီဝဲၢ်လၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ် လၢတၢ်ဆူးတၢ်ဆါ အိၣ်ဝဲအါမးစ့ၢ်ကီးန့ၣ်လီၤ. တနီၤဒုဒီးပကကိးထီၣ်ယၢၤထီၣ်အမံၤ, တနီၤလၢပတကိးထီၣ်ယၢၤထီၣ်အမံၤစ့ၢ်ကီး ပဃ့ထုကဖၣ်လၢကစၢ်ယွၤအအိၣ်, လၢကစၢ်ယွၤသ့ၣ်ညါ အဖိမုၣ်ဖိခွါလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ဒိၣ်န့ၢ်ဒံးပသ့ၣ်ညါ အဃိဒီးပၢ်ဧၢ, ဆိၣ်ဂ့ၤဘၣ်က့ၤ နဖိမုၣ်ဖိခွါတဂၤဘၣ်တဂၤလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်, တနီၤဒုန့ၣ်ကအိၣ်လၢတၢ်ဆါဟံၣ်ဆါဒၢးလၢတၢ်ကူစါယါဘျါအကတီၢ်, တနီၤန့ၣ်ကအိၣ်ဒၣ်လၢဟံၣ်လၢဃီလၢတၢ်အီကသံၣ်ကသီ တၢ်သံၣ်ခွဲးကတဲာ်ကတီၤလီၤက့ၤ နီၢ်ခိနီၢ်သးတၢ်အိၣ်သးသ့ၣ်တဖၣ်ကအိၣ်ဝဲ, အဃိဒီးကစၢ်ယွၤဧၢ, ဆိၣ်ဂ့ၤဒီးမၤဘျါဘၣ် ကယဲၢ်မ့ၢ်နဖိမုၣ်ဖိခွါလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါဘၣ် ပပုၢ် ပဒီပုၢ်ဝဲၢ်စီၤကၠ့ လၢတၢ်ဆူးတၢ်ဆါအပူၤလီၤ. ဘၣ်လဲၤခီဖျိကွၢ်ဆၢၣ်မဲာ်ဝဲ ပနာ်လၢအဝဲအိၣ်စ့ၢ်ကီးလၢ တၢ်ကူစါယါဘျါသးအကတီၢ်စ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤဘၣ်အီၤ ဖုၣ်ဒီးပသရၣ်မုၣ်အ့ဘ့ၣ် လၢတၢ်လဲၤခီဖျိလၢတၢ်ဆူးတၢ်ဆါလၢတၢ်ကူစါယါဘျါသးအပူၤ ကစၢ်အမဲာ်ကလဲၤတၢ်ဒီး ပဝဲၢ်သ့ၣ်တဖၣ် ပပုၢ်သ့ၣ်တဖၣ် လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ် တၢ်ဆူးတၢ်ဆါသ့ၣ်တဖၣ် တနီၤနီၤဒုဒီးဒိၣ်ဝဲဒိၣ်မးလီၤ. အဝဲစ့ၢ်ကီး အဝဲသ့ၣ်လၢဘၣ်တူၢ်တၢ်စ့ၢ်ကီးကီခဲလီၤ. အဃိဒီးပဃ့တၢ်လၢကစၢ်ယွၤအိၣ်လၢကျဲလၢပတနၢ်ပၢၢ်အပူၤ ကစၢ်ကဆိၣ်ဂ့ၤဘၣ်က့ၤအဝဲသ့ၣ် ခီဖျိကသံၣ်ကသီလၢဘၣ်အိၣ်ဘၣ်ဖှူဘၣ်ဆဲးဝဲမ့ၢ်ဂ့ၤ, တၢ်အီၣ်တၢ်အီလၢဟံးန့ၢ်အီၣ်ဝဲသ့ၣ်တဖၣ်စ့ၢ်ကီးန့ၣ် ကကဲထီၣ်က့ၤ တၢ်ဂံၢ်တၢ်ဘါလၢသွံၣ်ထံဖံးဘ့ၣ်ညၣ်လၢ်, ဒီးကဟဲစိာ်န့ၢ်က့ၤအဝဲသ့ၣ်လၢတၢ်ဆိၣ်ဂ့ၤဆိၣ်ဝါဒ်အမ့ၢ် တၢ်အိၣ်ဆူၣ်အိၣ်ချ့ထီၣ်က့ၤ လၢကစၢ်ယွၤအစိကမီၤအပူၤကသ့အဂီၢ်န့ၣ် ပၢ်ဧၢ, သးကညီၤမၤစၢၤန့ၣ်တက့ၢ်. ဒီးတကးဘၣ်ပသ့ၣ်နီၣ်ဘၣ်စ့ၢ်ကီးဒ်ပပုၢ်ဒ့မုၣ် မၤပိပိဖိမုၣ်, အဝဲစ့ၢ်ကီးန့ၣ် အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်လီၤ. အဃိဒီးပဃ့ထုကဖၣ်လၢပပုၢ်အနီၢ်ကစၢ်ဒၣ်ဝဲ လၢတၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါ လၢပတနၢ်ပၢၢ်တမံၤအံၤအဖီခိၣ် လၢအဝဲဘၣ်လဲၤခီဖျိတၢ်အပတီၢ်လၢ တၢ်သူၣ်တဂၢၢ်သးတကျၢၤလၢတၢ်ဒံဝ့ၤဒံဝီၤ လၢတၢ်ဆူးတၢ်ဆါအပူၤ, အဃိဒီးကစၢ်ဧၢ, နကဆိၣ်ဂ့ၤဘၣ်က့ၤအီၤတက့ၢ်. နကအိးထီၣ်စ့ၢ်ကီးတၢ်ဆိၣ်ဂ့ၤဆိၣ်ဝါအကျဲ လၢအဝဲကနၢ်ပၢၢ်က့ၤကသံၣ်ကသီအတၢ်အိၣ်သး ဒီးကသ့တူၢ်လိာ် တၢ်အိၣ်သးသ့ၣ်တဖၣ် ဒီးကအီကသံၣ်ဘၣ်လီၢ်ဘၣ်စးအဂီၢ်န့ၣ် ပလိၣ်ဘၣ်ကစၢ်ယွၤအတၢ်မၤစၢၤ, ကစၢ်အတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. အဒိၣ်ကတၢၢ်ဒ်ဒီး ပပုၢ်ဒ့ခွါၡံမိၣ် လၢတၢ်အံးထွဲကွၢ်ထွဲ ဝဲၢ်မုၣ်မ့ၢ်ဂ့ၤ, ဒီးတၢ်အိၣ်ဘူးဒီးမိၢ် ဒ်ကဲထီၣ်တ့ၢ်လံ တၢ်ဆိၣ်ဂ့ၤဆိၣ်ဝါလၢဟံၣ်ဖိဃီဖိအဂီၢ်အသိး, ပဆၢဂ့ၤဆၢဝါဘၣ်ပုၢ်ဒ့ခွါ လၢတၢ်လဲၤခီဖျိတမံၤအံၤအပူၤဒၣ်က့ၤ ကအိၣ်ဒီးသးအတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးကစၢ်ယွၤကဟ့ၣ်ကူၣ်ဟ့ၣ်ဖး သိၣ်လိနဲၣ်လိဘၣ်အီၤ လၢတၢ်အံးထွဲကွၢ်ထွဲဝဲၢ်မုၣ်အပူၤစ့ၢ်ကီး ကအိၣ်ဒီးတၢ်ကူၣ်သ့ လၢဟဲခီဖျိသးလၢကစၢ်ယွၤအိၣ်နီၢ်နီၢ်အဂီၢ်န့ၣ် မ့ၢ်ပတၢ်ဃ့ထုကဖၣ် လၢပပုၢ် ဒီးပှၤလၢအဘၣ်ထွဲဒီးအီၤအမိၢ်မ့ၢ်ဂ့ၤ, အဝဲၢ်မုၣ်မ့ၢ်ဂ့ၤ, ဃုာ်ဒီးအဖိဒိၣ်မုၣ်ဖိလၢတၢ်မၤလိမၤဒိးအပူၤစ့ၢ်ကီး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါအဂီၢ်န့ၣ် ပၢ်ဧၢ, ဝံသးစူၤဒီးသးကညီၤမၤစၢၤဒီးဆိၣ်ဂ့ၤဘၣ်ဘၣ်စ့ၢ်ကီးန့ၣ်တက့ၢ်. ဒီးပဆၢဂ့ၤဆၢဝါဘၣ်စ့ၢ်ကီးဒ် ပပုၢ်ဒ့မုၣ်ကလုာ်မုၣ်ဖိ အဝဲစ့ၢ်ကီးန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါအပတီၢ်အါဒိၣ်မးလီၤ. လၢဘၣ်ဃးလၢအဘ့ၣ်အယံာ်ဘျါတၢ်ဆူးတၢ်ဆါမ့ၢ်ဂ့ၤ, လၢဘၣ်ဃးလၢ ကျောက်ကပ် တခီပၤမ့ၢ်ဂ့ၤ, လၢသးအတခီပၤမ့ၢ်ဂ့ၤ, တၢ်အဆၢဒုဒီးအိၣ်အကလုာ်ကလုာ်လီၤ. ပတနၢ်ပၢၢ်ခဲလၢာ်ဘၣ်. ဘၣ်ဆၣ်ထဲတမံၤန့ၣ် ပနၢ်ပၢၢ်လၢမိၢ်ပၢ်သ့ၣ်တဖၣ် ဒီပုၢ်ဒီဝဲၢ်သ့ၣ်တဖၣ် ကူစါယါဘျါတ့ၢ်လံအီၤလၢ 6 နံၣ် တၢ်လဲၤခီဖျိအတီၢ်ပူၤ မ့ၢ်တၢ်ကီတၢ်ခဲစ့ၢ်ကီးလီၤ. အဝဲလၢ အဝဲအနီၢ်ကစၢ်ဒၣ်ဝဲလၢဘၣ်တူၢ်ဘၣ်ဝဲစ့ၢ်ကီးကီစ့ၢ်ကီးလီၤ. အဃိဒီး 13 သီခဲကဲန့ၣ် အဝဲကဘၣ်လဲၤပျးက့ၤအသး လၢတၢ်ဆါဟံၣ် လၢတၢ်ကကွၢ်ကဒါက့ၤ တၢ်လၢပှၤကဘၣ် တၢ်အဆၢလၢကထွါထီၣ်က့ၤအဖီခိၣ် ကသံၣ်ကသီလၢကဘၣ်အိၣ်ဘၣ်ဖှူဘၣ်ဆဲးဝဲသ့ၣ်တဖၣ်အဂီၢ်န့ၣ် ဒ်အဝဲသ့ၣ်တိာ်ပာ်ဝဲဒၣ်အသိး, ဒီးတၢ်ဆၢကတီၢ်မ့ၢ်တုၤန့ၣ်ဒီး ကလဲၤကူစါယါဘျါဘၣ်အသးဂ့ၤဂ့ၤဘၣ်ဘၣ်, ဒီးပပုၢ်ဖိမ့ၢ်ဒံးဒၣ်ပှၤသးစၢ်လီၤ. လၢတၢ်လဲၤခီဖျိ ဒ်ဖိမုၣ်တဂၤအသိး တၢ်တိာ်တၢ်မုၢ်လၢ် လၢဟံၣ်ဖိဃီဖိအဂီၢ်ကအိၣ်စ့ၢ်ကီးအါမး, အဃိဒီးကစၢ်ယွၤကဆိၣ်ဂ့ၤဘၣ် ပုၢ်ဒ့မုၣ်ကလုာ်မုၣ်ဖိလၢတၢ်ဆူးတၢ်ဆါအပူၤ, ကစၢ်ဧၢ, နကမၤဘျါဘၣ်ဒံးအီၤ, ဒီးနကအိၣ်လၢ်ဒီးအီၤ, ဃုာ်ဒီးမိၢ်ပၢ် ဃုာ်ဒီးပုၢ်ဖိ, ဃုာ်ဒီးဝဲၢ်မုၣ်ဖိ လၢတၢ်လၢပှၤထံပှၤကီၢ် လၢတၢ်ဖံးတၢ်မၤ, ကစၢ်ကဆိၣ်ဂ့ၤဘၣ်ဒံးဟံၣ်ဖိဃီဖိဒူၣ်ဖိထၢဖိကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပဒီပုၢ်ဒီဝဲၢ်လၢနီၢ်နီၢ်လၢအဘၣ်ဆူးဘၣ်ဆါသ့ၣ်တဖၣ် အိၣ်ဝဲဒၣ်အါမး, ဒီးတၢ်ဆူးတၢ်ဆါအပတီၢ်သ့ၣ်တဖၣ် အတၢ်ဆူးတၢ်ဆါအက့ၢ်အဂီၤသ့ၣ်တဖၣ် မ့ၢ်တဒ်သိးဘၣ်သး, တုၤမ့ၢ်ပတဲလၢတၢ်ဆူးတၢ်ဆါန့ၣ် အဝဲအံၤန့ၣ် ပတူၢ်အီၤတမုာ်နီတဂၤဘၣ်. အဃိဒီးလၢတၢ်ဒိသူၣ်ဒိသးဒီးလၢတၢ်သးကညီၤဘၣ် ပဒီပုၢ်ဒီဝဲၢ်သ့ၣ်တဖၣ်အံၤန့ၣ် ပမၤစၢၤအီၤသ့ဒၣ်ထဲလၢ ပဃ့ထုကဖၣ်လၢကစၢ်ယွၤအအိၣ်, ဒီးပဃ့တၢ်လၢကစၢ်ယွၤအအိၣ်လၢတၢ်နာ်န့ၣ်လီၤ. အဃိဒီးပၢ်ဧၢ, ဝံသးစူၤသးကညီၤမၤစၢၤဘၣ်က့ၤ မိၢ်ပၢ်ဖံဖုမုၢ်ဂၢ်ဖါတံၢ် ဒီပုၢ်ဒီဝဲၢ်ဖိဒိၣ်စၢ်လံၤ လၢဘၣ်ဆူးဘၣ်ဆါကိးဂၤဒဲး ကအိၣ်ဆူၣ်အိၣ်ချ့ထီၣ်က့ၤလၢကစၢ်ယွၤအတၢ်မၤဘျါန့ၣ် မ့ၢ်ပတၢ်ဃ့ထုကဖၣ်ဒီးမ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. ဝံသးစူၤဒိကနၣ်ဘၣ်ပတၢ်ထုကဖၣ်ဒီးမၤစၢၤဒံးပှၤစ့ၢ်ကီးန့ၣ်တက့ၢ်. ဒီးဒိးန့ၢ်အါန့ၢ်အလီၢ် ဆၢကတီၢ်ခဲအံၤန့ၣ် တၢ်စူၤ ဒီးတၢ်လီၢ်လၢထံဒိၣ် လီၤဆီဒၣ်တၢ်ပတီအူန့ၣ် မုၢ်ဂၤနံၤမ့ၢ်ထံဒိၣ်လီၤ. တနံၣ်တလါအံၤစ့ၢ်ကီးန့ၣ် ပဘၣ်အိၣ်လၢတၢ်ပလီၢ်ပဒီသးစ့ၢ်ကီးန့ၣ်လီၤ. ကဒိၣ်တဒိၣ်န့ၣ် ပတဲစ့ၢ်ကီးတသ့ဘၣ်. အဃိန့ၣ်ဒီးထဲတမံၤန့ၣ် ပဃ့ဆိတၢ်လၢကစၢ်ယွၤအအိၣ်, ပမ့ၢ်ကဘၣ်လဲၤခီဖျိဒီးဟ့ၣ်ကူၣ်သ့ဖးဘၣ်ပှၤ လၢတၢ်ခဲလၢာ်အဖီခိၣ်စ့ၢ်ကီးန့ၣ်တက့ၢ်. ပမ့ၢ်တလဲၤခီဖျိဘၣ်စ့ၢ်ကီးန့ၣ် အဝဲအံၤမ့ၢ်ဒၣ်လၢကစၢ်ယွၤအတၢ်ဆိၣ်ဂ့ၤ ဒီးကစၢ်ယွၤအတၢ်ဒီသဒၢပှၤအဃိဒီး ပစံးဘျုးကစၢ်ယွၤလၢတၢ်ဆၢကတီၢ်ခဲလၢာ်အဖီခိၣ်စ့ၢ်ကီးန့ၣ်လီၤ. ထဲတမံၤပၢ်သးဘိယွၤဧၢ, နကမၤစၢၤဒံးပှၤ, နကအိၣ်ပိာ်ဒံးပှၤ, နကလဲၤတၢ်ဒီးပှၤလၢတၢ်လဲၤခီဖျိသ့ၣ်တဖၣ်အပူၤအဂီၢ်န့ၣ် ပလိၣ်ဘၣ်နတၢ်မၤစၢၤန့ၣ်လီၤ. ထံဂ့ၢ်ကီၢ်ဂ့ၢ်လၢတဘၣ်လီၢ်ဘၣ်စး ဒီပုၢ်ဒီဝဲၢ်လၢဘၣ်ဃ့ၢ်မှံဟးဖျိး, ဘၣ်သုးလီၢ်သုးကျဲ, ဘၣ်လဲၤခီဖျိတၢ်ကီတၢ်ခဲ တၢ်ဃံတၢ်စ့ၤ တၢ်နးတၢ်ဖှီၣ် တနီၤန့ၣ် လၢမဲာ်ထံမဲာ်နိ လၢတၢ်လီၤမိၢ်လီၤမၢ်အပူၤလီၤ. ပဃ့ထုကဖၣ်လၢကစၢ်ယွၤအအိၣ်လီၤ. ပကဃ့စ့ၢ်ကီးထီဘိလီၤ. အဃိဒီးပၢ်ဧၢ, ဝံသးစူၤသးကညီၤဒံးပှၤ, ဒီးမၤစၢၤဒံးပှၤ, ဒီးဒုးထူၣ်ဖျဲးဘၣ်ပှၤစ့ၢ်ကီးလၢ ပထံဂ့ၢ်ကီၢ်ဂ့ၢ်လၢအိၣ်ပှဲၤဒီးတၢ်သဘံၣ်သဘုၣ်တၢ်ကီတၢ်ခဲအံၤစ့ၢ်ကီးန့ၣ်တက့ၢ်. ထဲတမံၤန့ၣ် ဖဲပလဲၤခီဖျိဘၣ်တၢ်အပတီၢ်ဒ်လဲၣ်ဒ်လဲၣ်နာ်သက့န့ၣ်ဒီး ပတၢ်နာ်အသုတဒံဝ့ၤဒံဝီၤလၢကစၢ်ယွၤအပူၤတဂ့ၤ. ပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ ဒိၣ်ထီၣ်ယိာ်ထီၣ်လၢကစၢ်ယွၤအပူၤ, တုၤလၢတၢ်လၢတၢ်ပှဲၤတစုအဂီၢ်န့ၣ် ဆိၣ်ဂ့ၤဘၣ်ပဝဲလၢအမ့ၢ်နဖိမုၣ်ဖိခွါကိးဒ်နီၢ်ဂၤဒဲး လၢပကိးလီၤပသးလၢပှၤခရံာ်ဖိ လၢပတဲလၢပစူၢ်က့ၤနာ်က့ၤကစၢ်လၢအမူအသိးန့ၣ်ဒီး ပတၢ်အိၣ်မူစ့ၢ်ကီးကမ့ၢ်တၢ်အိၣ်မူလၢအလီၤဖျါထီၣ် နလၤနကပီၤလၢကိးနံၤဒဲးတၢ်လဲၤခီဖျိအပူၤအဂီၢ်န့ၣ် ဆိၣ်ဂ့ၤဘၣ်ပဝဲကိးဂၤဒဲးစ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါထုကဖၣ်စ့ၢ်ကီးဒ် ဖဲလၢပမၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ပဒီပုၢ်ဒီဝဲၢ်လၢအအိၣ်လၢတၢ်ဘါယွၤသရိာ်အပူၤသ့ၣ်တဖၣ်အိၣ်ဝဲအါမးအသိးစ့ၢ်ကီးန့ၣ်ဒီး ပဒီပုၢ်ဒီဝဲၢ်ပမိၢ်ပၢ်ဖံဖုမုၢ်ဂၤဖါတံၢ်လၢဘါသကိးတၢ်လၢ Zoom အပူၤမ့ၢ်ဂ့ၤ, လၢ Facebook Live Stream မ့ၢ်ဂ့ၤ, လၢ YouTube Channel သ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါမး, ပဆၢဂ့ၤဆၢဝါလိာ်သကိးပသးလီၤ. ပတၢ်လိၣ်ပတၢ်မိၣ်န့ၢ်သးလီသ့ၣ်တဖၣ် လၢပလိၣ်ဘၣ်န့ၣ် တအိၣ်သဒၢလၢကစၢ်ယွၤအမဲာ်ညါဘၣ်. ကစၢ်ယွၤကမၤလၢပှဲၤန့ၢ်ပှၤ, ဒီးအဒိၣ်ကတၢၢ် ပကသ့တူၢ်လိာ်ကစၢ်ယွၤအတၢ်ဆိၣ်ဂ့ၤ, ဒ်ကစၢ်ယွၤတၢ်ဘၣ်အသးအသိးန့ၣ် ကစၢ်ယွၤကဆိၣ်ဂ့ၤလၢ်ဘၣ်က့ၤ ပဝဲကိးဒ်နီၢ်ဂၤဒဲး, အဒိၣ်ကတၢၢ်ဒုန့ၣ် ကစၢ်ယွၤကလူလီၤဂာ်လီၤတၢ်ဆိၣ်ဂ့ၤဆိၣ်ဝါလၢအမ့ၢ် တၢ်အိၣ်ဆူၣ်အိၣ်ချ့ တၢ်ပှဲၤဂံၢ်ပှဲၤဘါလၢနီၢ်ခိ လၢသူၣ်လၢသးအံၤန့ၣ် ကလီၤဘၣ်လၢပဝဲကိးဒ်နီၢ်ဂၤဒဲးအလိၤန့ၣ် မ့ၢ်ပတၢ်ဃ့ထုကဖၣ်လၢကစၢ်ယွၤအအိၣ်လီၤ. ပတၢ်ဂ့ၤတၢ်ဝါ တၢ်စီတၢ်ဆှံလၢပကဆီတလဲဒီးယွၤအတၢ်ဆိၣ်ဂ့ၤ တအိၣ်နီတမံၤဘၣ်. ဘၣ်ဆၣ်ပဒိးသန့ၤပသးဒၣ်ထဲလၢနဖိခွါယ့ၣ်ၡူးခရံာ်အမံၤ, ဒီးပဃ့ကညးနၤ ဒီးပစံးဘျုးက့ၤနၤလၢတၢ်ခဲလၢာ်အဖီခိၣ်, ဒီးပဒိးအးလီၤစ့ၢ်ကီး ခဲမုၢ်ဆ့ၣ်တနံၤအတၢ်ရဲၣ်တၢ်ကျဲၤလၢအမ့ၢ် တၢ်ဒုၣ်တၢ်အီၣ်တၢ်ထုကဖၣ်အတၢ်ရဲၣ်တၢ်ကျဲၤလၢကဘၣ်တၢ်မၤအီၤလၢဒီတနံၤစ့ၢ်ကီးန့ၣ် ပဒိးအးလီၤလၢကစၢ်ယွၤအစုပူၤလၢလၢပှဲၤပှဲၤန့ၣ်လီၤ. ဝံသးစူၤသူပှၤဘှီပှၤ ကတဲာ်ကတီၤပှၤ ဆိၣ်ဂ့ၤက့ၤပှၤ ခီဖျိထဲလၢနဖိခွါယ့ၣ်ၡူးခရံာ်အမံၤ ပဃ့ကညးနၤ ဒီးပစံးဘျုးက့ၤနၤန့ၣ်လီၤ. တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. ဃ့ကညးလၢပဝဲဒိၣ် သရၣ်ဒိၣ်မုၣ်ကပီၤ ကဟဲဆိၣ်ဂ့ၤပျၢ်တၢ်မး. ခဲကနံၣ်အံၤ မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ အဘျုးအဖှိၣ် အတၢ်ဆိၣ်ဂ့ၤ အတၢ်သးကညီၤ, အတၢ်တိစၢၤမၤစၢၤအံးက့ၤကွၢ်က့ၤ, အတၢ်ကဟုကယာ်ဒီးသူၣ်ဒဲဝးတရံးတၢ်, ဒီးအတၢ်သ့ဒုးလၢထီၣ်ပှဲၤထီၣ်တၢ်ခဲလၢာ်န့ၣ်, မ်အကလီၤဘၣ်လၢယွၤအပှၤစီဆှံ လၢဟဲက့ၤဒီးဘူၣ်ထီၣ်ဘါထီၣ်မၤလၤကပီၤသကိးကစၢ်ယွၤ, သးဝံၣ်စံးထီၣ်ပတြၢၤသကိးကစၢ်ယွၤ, လၢကစၢ်ယွၤအခီၣ်ထံးမဲာ်ညါလၢတၢ်လုၢ်ဟံၣ်အပူၤ ကိးဂၤဒဲးမ့ၢ်ဂ့ၤ, လၢယွၤအပှၤစီဆှံလၢဘူၣ်သကိးဘါသကိး လၢကလံၤအကျါ လၢထံဂၤကီၢ်ဂၤ လၢတၢ်လီၢ်ကိးတီၤဒဲးကိးဂၤဒဲးအလိၤမ့ၢ်ဂ့ၤ, ဖဲကနံၣ်အံၤဒီးဆူညါတုၤတၢ်အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်.